တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်အကလုၢ်ကထါသိၣ်လိပှၤ မ့ၢ်ယွၤအဘျုးအဖှိၣ်, မ့ၢ်သးတတူာ်ဘၣ်သတးဒီး ပတစုတၢ်ဟးဂူာ်ဟးဂီၤဘၣ်. အဘျုးအဖှိၣ်အသီအိၣ်ကတဲာ်ကတီၤအသး ကိးဂီၤဒဲးလၢပဝဲသ့ၣ်တဖၣ်အဂီၢ်လီၤ. အဃိဒီး ပသးခုစံးဘျုးက့ၤကစၢ်ယွၤ လၢတနံၤညါအံၤ ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤလၢကစၢ်ဟ့ၣ်ပှၤ လၢပကအိၣ်ဘၣ်လၢကစၢ်အဂၢၤပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤအဃိန့ၣ်လီၤ. ဒီးပစံးဘျုးကစၢ်ယွၤ လၢပထံၣ်ဘၣ် တနံၤညါအံၤ ပှၤလၢဘူၣ်သကိးဘါသကိးတၢ် ပခိၣ်ပနၢ်သရၣ်သရၣ်မုၣ် ဒီးဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဒ်နီၢ်ဂၤဒဲး လၢတၢ်သးတဖျၢၣ်ဃီပပာ်ဖှိၣ်ထီၣ်ဘၣ်ပသး, ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးတၢ်ဆိကတၢၢ် တချုးလၢပဝဲကိးဂၤဒဲး ပဆၢဂ့ၤဆၢဝါလိာ်သကိးပသးကဒဲကဒဲဒံးဘၣ်န့ၣ်ဒီး ပကဟ့ၣ်တၢ်လၤကပီၤဆူပကစၢ်အအိၣ်လၢအဆိကတၢၢ်, ဒီးပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လီၤ. နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ပကစံးသကိးလၢတၢ်သးတဖျၢၣ်ဃီ ကိးဒ်နီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ, ဆၢဂ့ၤဆၢဝါလိာ်သကိးပသး ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ကိးဂၤဒဲးလၢအိၣ်လၢ ထံလီၢ်ကီၢ်ပူၤ, ဒီးပှၤလၢအိၣ်လၢထံဆၢကီၢ်ဆၢသ့ၣ်တဖၣ် လၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒီးဒ်န့ၣ်အသိးလီၤ, ပှၤတနီၤနီၤအိၣ်လၢတၢ်လီၢ်အယံၤ, ဒီးပှၤတနီၤနီၤအိၣ်လၢထံဂၤကီၢ်ဂၤ, ဒီးတၢ်ဆၢကတီၢ်တဒ်သိးလိာ်အသးဘၣ်. ဘၣ်သ့ၣ်သ့ၣ် တနီၤနီၤကမ့ၢ်ဝဲဒၣ်လၢ မုၢ်ဆါခီအဆၢကတီၢ်, လၢမုၢ်ထူၣ်အခါအဆၢကတီၢ်အဃိဒီး ပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဒ်နီၢ်ဂၤဒဲးန့ၣ်လီၤ. ဒီးပှၤလၢအိၣ်လၢတၢ်လီၢ်တနီၤစ့ၢ်ကီး ကမ့ၢ်ဝဲဒၣ်ဟါခီ, ဒီးတနီၤန့ၣ် ကမ့ၢ်ဝဲဒၣ်မုၢ်နၤခီအဆၢကတီၢ်လီၤ. အဃိဒီးပဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးသုကဒိးန့ၢ်ဘၣ်သးတၢ်ဃူတၢ်ဖိး, တၢ်မုာ်တၢ်ခုၣ်, တၢ်သူၣ်ခုသးခု လၢတနံၤအံၤ တၢ်အိၣ်မူတၢ်လဲၤခီဖျိအပူၤတက့ၢ်န့ၣ်, မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ကဖးထီၣ်ကစၢ်ကလုၢ်ကထါတတီၤ မ့ၢ်ဝံၤဒီး ပကဘါထုကဖၣ် ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ကစၢ်အကလုၢ်ကထါ ဖဲလံာ်ထါစံးထီၣ်ပတြၢၤအယုၢ် 34 အဆၢဖိ 19 န့ၣ်, တၢ်အၢအါမံၤဘၣ်ပှၤအတီအလိၤ, ဘၣ်ဆၣ်ဒီးယွၤမၤပူၤမၤဖျဲးအီၤလၢတၢ်ခဲလၢာ်န့ၣ်အပူၤလီၤ. ပၢၢ်အဃံခဲလၢာ် တကၢ်ဘၣ်နီတဘိဘၣ်. ပဘါထုကဖၣ်. ယွၤပကစၢ်ဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. ပအိၣ်မူလၢဟီၣ်ခိၣ်အံၤန့ၣ်ဒီး အိၣ်ဒီးတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်, တဂၤတမံၤတဂၤတမျိုးလၢတဒ်သိးလိာ်အသးန့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ဒ်နကလုၢ်ကထါတဲပှၤအသိးလီၤ. နတလဲၤသဒၣ်ပှၤဘၣ်, နပၢၤပှၤ, ဒီးပဃံပကွဲဒၣ်လဲာ် တကၢ်တူၢ်ကၢ်ဘျဲးနီတဘိဘၣ်. ပခိၣ်သူတဘိဒၣ်လဲာ် တလီၤဆူဘၣ်. အဃိဒီးပစံးဘျုးက့ၤကစၢ်လီၤ. တနံၤညါအံၤ မ့ၢ်မုၢ်တနံၤလၢကစၢ်တ့, ဒီးကစၢ်ဟ့ၣ်ပှၤ, ပတပှ့ၤဘၣ်အီၤလၢကျိၣ်လၢစ့တၢ်ထူးတၢ်တီၤနီတမံၤဘၣ်. ကစၢ်ဟ့ၣ်ကလီပှၤလီၤ. အဃိဒီးပၢ်ယွၤဧၢ, တနံၤအံၤ ပအိၣ်ဒီးတၢ်မူအသါလၢကစၢ်ဟ့ၣ်ပှၤ, ပအိၣ်ဒီးမုၢ်နံၤလၢကစၢ်ကတဲာ်ကတီၤန့ၢ်ပှၤ, ပအိၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢကစၢ်ဆိၣ်ဂ့ၤပှၤ, အဃိဒီးတၢ်ဘျုးလီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ, ဘၣ်တၢ်မၤလၤကပီၤအစိၤဃၣ်န့ၣ်တက့ၢ်. ပသးခုစံးဘျုးကစၢ်ယွၤ, လၢတနံၤအံၤပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူဘၣ်အီၤအဃိန့ၣ်လီၤ. ဆိၣ်ဂ့ၤဘၣ်ကစၢ်အဖိခွါ လၢကဟ့ၣ်ခီဟ့ၣ်နီၤ ကစၢ်အကလုၢ်ကထါတၢ်မ့ၢ်တၢ်တီလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်ထုကဖၣ်သကွံာ်ကညး လၢကဘၣ်တၢ်စိၤဆၢထီၣ်အီၤကိးထံၣ်ဒဲးစ့ၢ်ကီး, ပၢ်ယွၤဆိၣ်ဂ့ၤက့ၤ, ပၢ်ယွၤကဒုးလၢထီၣ်ပှဲၤထီၣ်ဘၣ် ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ဒ်န့ၣ်အသိး ကစၢ်စဲးဖီကဟၣ်တၢ်ပီးတၢ်လီ line connection မ့ၣ်အူ ဟ့ၣ်လီၤအးလီၤလၢကစၢ်အစုပူၤလီၤ. ပနၢ်တပၢၢ်ခဲလၢာ်ဘၣ်. ဘၣ်ဆၣ်ပှၤလၢအနၢ်ပၢၢ်မ့ၢ်ကစၢ်လီၤ. အဃိဒီးကစၢ်ဆိးကါသုလၢ်တၢ်ပီးတၢ်လီခဲလၢာ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး လၢအသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ လၢပထံၣ်ဖျါ လၢအိၣ်လၢ Zoom ပူၤမ့ၢ်ဂ့ၤ, လၢ Facebook Live အပူၤမ့ၢ်ဂ့ၤ, လၢ YouTube Live Stream အပူၤမ့ၢ်ဂ့ၤ ကိးဂၤဒဲး ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒီးကစၢ်ဒုးလၢထီၣ်ပှဲၤထီၣ်တၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, ဒီးပကဟဲသကိး, ပကသူၣ်ဘူၣ်သးစူၤကစၢ်အအိၣ်, လၢကစၢ်ယွၤအမံၤ, ဒီးကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဘၣ်ကစၢ်အသးနီၢ်နီၢ်မၤစၢၤတက့ၢ်. ပၢ်ဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိပဃ့ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးပလုၢ်ထီၣ်အးလီၤ တၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤ လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး, ပကသးဝံၣ်စံးထီၣ်ပတြၢၤကစၢ်ယွၤလၢထါသးဝံၣ်, တနံၤညါထါသးဝံၣ်နီၣ်ဂံၢ်တုၤဝဲဒၣ်လၢ အသီနီၣ်ဂံၢ် 390 န့ၣ်လီၤ. ထါသးဝံၣ်အသီနီၣ်ဂံၢ် 390, ပအိၣ်လၢပှဲၤလၢကစၢ်အပူၤ, ပအိၣ်လၢပှဲၤလၢကစၢ်အပူၤ, 390, ပဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်အဃိန့ၣ် ပကသးဝံၣ်ကိးကိးဆၢဒဲးန့ၣ်တက့ၢ်. လၢပှဲၤလၢနၤ ကစၢ်သးဘိဧၢ, နမၤတၢ်လၢယဂီၢ်ခဲလၢာ်, နပှ့ၤယၤလၢ နသွံၣ်တၢ်န့ၣ်, ဒီးလၢနပူၤယလၢယပှဲၤ လၢပှဲၤလၢနၤ တၢ်န့ၣ်ဘၣ်န့ၣ်, နဘျုးအဃိပယၤတန့ၢ်, တၢ်လ့ပစီ မ့ၢ်ဘၣ်နာ်က့, လၢပှဲၤလၢနၤယမၤနသ့ လၢပှဲၤလၢနၤ တၢ်ဂ့ၢ်ခဲလၢာ်, ယန့ၢ်ဘၣ်လၢနပူၤစၢ်ဧၢ, နမ့ၢ်ယဂီၢ် ဒီးမံသးယဲ, ဒီးလၢနပူၤယလၢယပှဲၤ နီၣ်တုၤပှၤကိးကလုာ်ကိးမျိုး, နလီၤပစိာ်အမဲာ်ညါအိၣ်, မ်လၢနပှၤစီဆှံအကျါ, ကအိၣ်ဒၣ်ယဲလၢပှဲၤလၢနၤ. တၢ်ဘျုးလီၤ. စံးဘျုးဘၣ်ပုၢ်ဒ့မုၣ်လၢဆှၢပှၤလၢတၢ်ဒ့, ဒီးစံးဘျုးဘၣ် ဒီပုၢ်ဝဲၢ်မိၢ်ပၢ် ပှၤကိးဂၤဒဲးလၢမၤသကိးတၢ် ခီဖျိလၢထါသးဝံၣ်အံၤအဃိန့ၣ်လီၤ. ဒီးပကဖးဒိကနၣ်သကိးကစၢ်ယွၤအကလုၢ်ကထါခံတီၤ, ဒ်တနံၤညါအံၤ ကစၢ်ယွၤအကလုၢ်ကထါ, ဒီးပှၤလၢခံခီဟ့ၣ်နီၤပှၤလၢကစၢ်အကလုၢ်ကထါဃုထၢတ့ၢ်ဝဲအသိးန့ၣ်လီၤ. အဆိကတၢၢ်တတီၤန့ၣ် ဖျါဝဲဒၣ်ဖဲလံာ်ယိၤဟၣ် အဆၢဒိၣ် 16 အဆၢဖိ 33 န့ၣ်လီၤ. လံာ်ယိၤဟၣ်အဆၢဒိၣ် 16 အဆၢဖိ 33, ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 27 န့ၣ်လီၤ. ယိၤဟၣ် 14 အဆၢဖိ 27, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ်သုတကိၢ်သုတဂီၤတဂ့ၤ, ဒီးသုတသးအုးတဂ့ၤ. မ့ၢ်ဝဲဒၣ်ကစၢ်အကလုၢ်ကထါခံတီၤန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပပုၢ်သရၣ်ကျိာ်ဝါန့ၣ်လီၤ. အဃိဒီးပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢသရၣ်စုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါလိာ်သကိးသး လၢဂီၤလၢအဂ့ၤကိးဂၤဒဲးလီၤ. မိၢ်ပၢ်ဒီပုၢ်ဒီဝဲၢ်လၢအိၣ်ဝဲဒၣ်လၢ Zoom ပူၤသ့ၣ်တဖၣ်မ့ၢ်ဂ့ၤ, လၢ YouTube live stream ခဲလၢာ် ဆၢဂ့ၤဆၢဝါလိာ်သး နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ကိးဒံနီၢ်ဂၤဒဲးန့ၣ်လီၤ. တနံၤညါအံၤ စံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး, လၢကစၢ်ယွၤပာ်မူဒံးပှၤ, ဒီးဟ့ၣ်ဒံးပှၤတၢ်ခွဲးတၢ်ယာ် လၢပလီၢ်ပကျဲပသနၢၣ်ဒၣ်ဝဲ, လၢပကမူ ဒီးပကမၤဘၣ်ဒံးအတၢ်မၤ လၢတဂၤဒီးတဂၤပလီၢ်ပကျဲပသနၢၣ်ဒၣ်ဝဲအဃိန့ၣ်လီၤ. မုၢ်တဂီၤညါအံၤ သးအိၣ်ဟ့ၣ်ခီဟ့ၣ်နီၤလိာ်သကိးပသး, ဒီးဟ့ၣ်သဆၣ်လီၤသကိးပသး, ကစၢ်ယွၤအကလုၢ်ကထါ လၢပဝဲလၢအမ့ၢ် ခရံာ်ဖိကိးဒံနီၢ်ဂၤဒဲး လၢပသ့ၣ်ညါဘၣ်တ့ၢ်လံ ကစၢ်ခရံာ်အတၢ်အၢၣ်လီၤအီလီၤလၢပဝဲကိးဒံနီၢ်ဂၤဒဲးအဂီၢ် မ့ၢ်ဝဲဒၣ်လၢ ယစံးဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤ, လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. တၢ်ဝဲအံၤမ့ၢ်ဝဲဒၣ် ကစၢ်ယွၤအကလုၢ်ကထါ အတၢ်အၢၣ်လီၤအီလီၤ လၢပဝဲလၢ ပှၤလၢစူၢ်က့ၤနာ်က့ၤအီၤ ကိးဒံနီၢ်ဂၤဒဲးသ့ၣ်တဖၣ်အဂီၢ်န့ၣ်လီၤ. တနံၤညါအံၤ တၢ်ဃူတၢ်ဖိး လၢပယီၤကျိာ်ဒုးတဲဝဲဒၣ် ငြိမ်သက်ခြင်း အဝဲအံၤန့ၣ်န့ၣ် အိၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ဒ်သိးသုကအိၣ်တၢ်ဃူတၢ်ဖိးလၢယပူၤ, အဝဲအံၤန့ၣ်န့ၣ် မ့ၢ်ဝဲဒၣ်ကစၢ်ခရံာ် အတၢ်ကတိၤ လၢတၢ်ဃူတၢ်ဖိးလၢအိၣ်လၢကစၢ်ခရံာ်ပူၤအံၤန့ၣ်န့ၣ် ပဝဲကိးဒံနီၢ်ဂၤဒဲး ပဃုတၢ်ဃူတၢ်ဖိး, ပဃုတၢ်မုာ်တၢ်ခုၣ်, ဒ်သိးဒီးပသးကအိၣ်ဒီးတၢ်ဂၢၢ်တၢ်ကျၢၤ, မ့မ့ၢ်လၢပယီၤကျိာ်တဲဝဲဒၣ် ငြိမ်သက်ခြင်း အသိးဒီးန့ၣ်န့ၣ် ဒ်သိးဒီးပတဃုတဝၢ်ဘၣ်အံၤန့ၣ်န့ၣ် ပဃုဝဲဒၣ် လၢပတၢ်အိၣ်မူပူၤ, ဒီးအဃိန့ၣ်ဒီး တနံၤညါအံၤ ပကဃုဝဲဒၣ် တၢ်သ့ၣ်တဖၣ်အကလုာ်ကလုာ်အမျိုးမျိုး, ဒီးဘၣ်ဆၣ်သနာ်က့န့ၣ်န့ၣ် လၢတၢ်ကီတၢ်ခဲအပူၤန့ၣ်န့ၣ် ပကအိၣ်ဒီးသးလၢအိၣ်ဒီးတၢ်ဃူတၢ်ဖိးကသ့အဂီၢ်အံၤန့ၣ်န့ၣ် လၢပဂီၢ်မ့ၢ်တၢ်ကီဒိၣ်မးလီၤ. လၢပဂီၢ်တၢ်ကီဒိၣ်မးလီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤအကလုၢ်ကထါ ပိာ်ထွဲထီၣ်အခံလၢအတဲဝဲဒၣ် ဘၣ်ဆၣ်လၢဟီၣ်ခိၣ်အံၤ သုကဘၣ်အဖှီၣ်လီၤ. ကစၢ်ယွၤအကလုၢ်ကထါ အိၣ်ဒီးအတၢ်လၢတၢ်ပှဲၤလီၤတံၢ်လီၤဆဲး, တတဲပှၤလၢ သုကဘၣ်အမုာ်ဘၣ်, အတဲဒံးဃာ်ပှၤလၢသုကဘၣ်အဖှီၣ်လီၤ. ဘၣ်ဆၣ်သနာ်က့န့ၣ်န့ၣ်လၢအကတၢၢ်န့ၣ်န့ၣ် အဝဲန့ၣ်မ့ၢ်တၢ်လၢတၢ်ပှဲၤလၢပဂီၢ်လၢ ပကဘၣ်ပာ်ပသးခူတလ့ၢ်, မ့ၢ်လၢကစၢ်ခရံာ်အၢၣ်လီၤအီလီၤဝဲဒၣ်လၢအမၤနၢၤလံဟီၣ်ခိၣ်လံအသိးန့ၣ်, ပဝဲပှၤလၢစူၢ်က့ၤနာ်က့ၤတၢ်, ပှၤလၢစူၢ်က့ၤနာ်က့ၤခရံာ် ကိးဒံနီၢ်ဂၤဒဲးန့ၣ်န့ၣ် ပမ့ၢ်ပှၤလၢအမၤနၢၤတ့ၢ်လံဟီၣ်ခိၣ်ဒီးခရံာ် လၢသ့ၣ်ဖျၢၣ်ထူၣ်စုညါတဘျီဃီလံန့ၣ်လီၤ. အဃိဒီး တၢ်ဂ့ၢ်တၢတဘီလၢ မ့ၢ်ကွၢ်က့ၤဒ်လံာ်စီဆှံတဆၢဖိအံၤအသိး, မ့ၢ်ဘၣ်ပာ်လီၤတၢ်ဂ့ၢ်ဒ်န့ၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ်တၢ်ဂ့ၢ်ဖိတၢတဘီန့ၣ်န့ၣ် မ့ၢ်ဝဲဒၣ် လၢဟီၣ်ခိၣ်အံၤ သုကဘၣ်အဖှီၣ်လီၤ. သုကဘၣ်အဖှီၣ်လီၤ. ကစၢ်ခရံာ် အဝဲနီၢ်ကစၢ်ဒၣ်ဝဲလံာ်စီဆှံတဆၢအံၤန့ၣ်န့ၣ် မ့ၢ်တၢ်ဒ်သိးဒီးမုၢ်မဆါတနံၤညါအံၤ ပဝဲပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကွၢ်ဆၢၣ်မဲာ်ဘၣ်တၢ်, ဒီးမ့ၢ်တၢ်လၢ အဟ့ၣ်ဂံၢ်ဟ့ၣ်ဘါပှၤလၢမုၢ်မဆါတနံၤအံၤလၢလံာ်စီဆှံတဆၢအံၤ, ဒီးမ့ၢ်စ့ၢ်ကီးလၢပဝဲသ့ၣ်တဖၣ်အဂီၢ် ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီလၢတၢ်အုၣ်ကီၤလၢပဂီၢ်လၢလၢပှဲၤပှဲၤ. အဃိန့ၣ်ဒီးန့ၣ်န့ၣ် ပမ့ၢ်ကွၢ်က့ၤလၢ 2 ကရံၣ်သူး အဆၢဒိၣ် 12 အဆၢဖိ 7 ဒၣ်လဲာ်န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် စီၤပီလူးအဝဲအနီၢ်ကစၢ်ဒၣ်ဝဲ လၢကစၢ်ယွၤအကလုၢ်ကထါဖီခိၣ်န့ၣ်န့ၣ်, 2 ကရံၣ်သူး အဆၢဒိၣ် 12 အဆၢဖိ 7 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် လၢစီၤပီလူးအနီၢ်ကစၢ်ဒၣ်ဝဲ အတၢ်ပာ်ဖျါထီၣ်ဝဲဒၣ်လၢ တၢ်အိၣ်မူပူၤလၢအတၢ်ကွၢ်ဆၢၣ်မဲာ်လၢတၢ်ကီတၢ်ခဲသ့ၣ်တဖၣ်အံၤအဖီခိၣ်န့ၣ်န့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. လၢပှၤလၢ sorry, 2 ကရံၣ်သူး အဆၢဒိၣ် 12 အဆၢဖိ 7 န့ၣ်န့ၣ်, ဒီးဒ်သိးယသုတပာ်ထီၣ်ထီယသးဒိၣ်ကဲၣ်ဆိး လၢယထံၣ်တၢ်လၢညါခီအဃိန့ၣ်တဂ့ၤဒီး, တၢ်ဟ့ၣ်ယၤလၢတၢ်စူၢ်အိၣ်လၢယဖံးယညၣ်အကျါ, ဒ်ပစံးတၢ်အသိး မုၣ်ကီၤလံၢ်အကလူး ဒ်သိးအကထိဘၣ်ယၤ, ဒ်သိးယသုတပာ်ယသးထီကဲၣ်ဆိးတဂ့ၤလီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ဘၣ်ဃးဒီးစီၤပီလူးအဝဲနီၢ်ကစၢ်ဒၣ်ဝဲလၢအတၢ်အိၣ်မူပူၤဒၣ်ကယဲၢ်န့ၣ်န့ၣ် အိၣ်စ့ၢ်ကီးဒီး အတၢ်ကီတၢ်ခဲ, တၢ်လၢအထံၣ်ဝဲဒၣ်လၢ အတၢ်အိၣ်မူပူၤ လၢကွၢ်ဆၢၣ်မဲာ်ဘၣ်ဝဲဒၣ်တၢ်သ့ၣ်တဖၣ်အံၤအဖီခိၣ်ဒၣ်ကယဲၢ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လၢ စီၤပီလူးအနီၢ်ကစၢ်ဒၣ်ဝဲ ကွၢ်ဆၢၣ်မဲာ်ဘၣ်ဝဲဒၣ်စ့ၢ်ကီး. အဃိဒီးတနံၤညါအံၤ ပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် လၢပတၢ်အိၣ်မူပူၤ ပတပူၤဖျဲးဒီး လၢအမ့ၢ်ဝဲဒၣ်နီၢ်ခိ တၢ်ဆူးတၢ်ဆါလၢအမၤတံာ်တာ်ပှၤ, နီၢ်ခိ တၢ်အိၣ်မူအတၢ်လဲၤခီဖျိလၢအကီအခဲ, နီၢ်ခိ လၢအမ့ၢ်ဝဲဒၣ်လၢ ပဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တနံၤဘၣ်တနံၤ လၢတၢ်အီၣ်တၢ်အီ အတၢ်ကီတၢ်ခဲမ့ၢ်ဂ့ၤ, တၢ်ကူတၢ်သိး အတၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤန့ၣ်န့ၣ် တနီၤနီၤ လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်ဒၣ်ကယဲၢ်န့ၣ်န့ၣ် လၢအကျါပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် ပကွၢ်ဆၢၣ်မဲာ်ဘၣ် ပထံၣ်ဘၣ်စ့ၢ်ကီးန့ၣ်လီၤ. လၢတနီၤနီၤန့ၣ်န့ၣ် ဘၣ်တၢ်စံၣ်ဃဲၤတဲဃဲၤ, ဘၣ်တၢ်စံၣ်တဲၤတဲလီၤ လၢပဝဲပှၤလၢစူၢ်က့ၤနာ်က့ၤတၢ်န့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအကဲဒိၣ်လီၤ. အဃိသတးဒီး ပမ့မ့ၢ်ပှၤလၢအဖှီၣ်န့ၣ်န့ၣ် ပတမ့ၢ်ကစၢ်ခရံာ်အဖိဘၣ်. တၢ်သ့ၣ်တဖၣ်အံၤန့ၣ်န့ၣ် ပမ့ၢ်ကွၢ်က့ၤလၢလံာ်စီဆှံပူၤန့ၣ်န့ၣ် ပကဘၣ်သ့ၣ်ညါဝဲဒၣ် ခီဖျိလၢတၢ်ကတိၤသ့ၣ်တဖၣ်အံၤအဃိသတးဒီးန့ၣ်န့ၣ် တနီၤနီၤန့ၣ်န့ၣ် ကဲထီၣ်က့ၤဝဲဒၣ်လၢ တၢ်ဆိကမိၣ်ဆိကမးအဂုၤအဂၤသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤအကလုၢ်ကထါဒုးတနံၤညါတဲဘၣ်ပှၤလၢ ပကဘၣ်အဖှီၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢပတၢ်အိၣ်မူပူၤ တၢ်လၢအဟ့ၣ်ပှၤတၢ်ဃူတၢ်မုာ် တၢ်ဃူတၢ်ဖိး တမ့ၢ်ဒ်သိးဒီးပှၤကညီဟ့ၣ်ပှၤဘၣ်. ကစၢ်ယွၤအကလုၢ်ကထါတဲဝဲဒၣ် တၢ်ဃူတၢ်ဖိးလၢကစၢ်ဟ့ၣ်လီၤအံၤန့ၣ်န့ၣ် တမ့ၢ်ဒ်ပှၤကညီဟ့ၣ်အသိးဘၣ်အသိးဒီး ပကဘၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. အဃိဒီးတနံၤညါအံၤ လၢပတၢ်အိၣ်မူပူၤန့ၣ်န့ၣ် လၢတၢ်ကီတၢ်ခဲလၢပကွၢ်ဆၢၣ်မဲာ်ဘၣ်လၢမုၢ်မဆါတနံၤညါအံၤန့ၣ်န့ၣ် ဘၣ်သ့ၣ်သ့ၣ်ပတနၢ်ပၢၢ်ဘၣ်. ဘၣ်သ့ၣ်သ့ၣ်ပတနၢ်ပၢၢ်ဘၣ်. လၢတၢ်ကီတၢ်ခဲအံၤအဖီခိၣ်န့ၣ်န့ၣ် ကစၢ်ယွၤအိၣ်စ့ၢ်ကီးဒီးအတၢ်တိာ်လၢပဂီၢ်လီၤ. တၢ်လၢပှၤကညီတသ့ၣ်ညါကစၢ်ယွၤကတဲာ်ကတီၤတ့ၢ်ဃာ်န့ၢ်ပှၤ တမ့ၢ်ဒ်ပှၤကညီအတၢ်ဆိကမိၣ်အသိးဘၣ်, တမ့ၢ်ဒ်ပဝဲပှၤကညီအတၢ်ထံၣ်အသိးန့ၣ်ဘၣ်. ဘၣ်မနုၤအဃိ ယတဲတၢ်ဒ်လဲၣ်န့ၣ် စးထီၣ်လၢ မဟါကၢ ဖဲမဟါကၢမုၢ်ဃ့ၢ်လီၤ, ပဝဲၢ်ခွါအဝဲ ပဝဲၢ်ခွါသရၣ်ဟ့ၣ်သါ အဝဲနီၢ်ကစၢ်ဒၣ်ဟ့ၣ်ယၤတၢ်ဆၢကတီၢ် တၢ်ခွဲးတၢ်ယာ်ဆၢကတီၢ်န့ၣ် မနၤကၢ ယကတဲာ်တီ ကစၢ်ယွၤအကလုၢ်ကထါ တၢ်တခါအံၤ လံာ်စီဆှံတဆၢဒုအိၣ်ဃာ်လၢပသးပူၤလီၤ. ဘၣ်မနုၤအဃိသတးလဲၣ် ဖဲလၢပကွၢ်ဆၢၣ်မဲာ်ဘၣ် တၢ်ကီတၢ်ခဲ တၢ်သဘံၣ်သဘုၣ်ဆၢကတီၢ်လံန့ၣ်န့ၣ် ပဘၣ်ဟံးန့ၢ်သးတၢ်ဂံၢ်တၢ်ဘါလၢကစၢ်ခရံာ်အကလုၢ်ကထါအတၢ်မ့ၢ်တၢ်တီလၢ ဘၣ်ပာ်ပသးခူတလ့ၢ် လၢပဘၣ်သ့ၣ်ညါလၢကစၢ်မၤနၢၤတ့ၢ်လံဟီၣ်ခိၣ်အသိး. အဃိဒီး ယဆိကမိၣ်ထီၣ်က့ၤဝဲဒၣ်ကစၢ်အကလုၢ်ကထါတဆၢအံၤအဖီခိၣ်န့ၣ်န့ၣ် တၢ်ကီတၢ်ခဲလၢအဘၣ်ပှၤအဆၢကတီၢ်န့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် ပကထၢၣ်ဂၢၢ်ပသးဒုမ့ၢ်တၢ်လၢအကီလၢပဂီၢ်လီၤ. မ့ၢ်တၢ်အကီလၢပဂီၢ်လီၤ. ဘၣ်ဆၣ်သနာ်က့န့ၣ် တၢ်လၢအလဲၤပူၤ တၢ်လၢပကွၢ်ဆၢၣ်မဲာ်တ့ၢ်သ့ၣ်တဖၣ် တုၤအလဲၤပူၤကွံာ်ပှၤဝံၤလံန့ၣ်န့ၣ် ကဲထီၣ်က့ၤဝဲဒၣ်တၢ်လီၤကမၢကမၣ်လၢ ပတၢ်အိၣ်မူလၢကစၢ်ယွၤအတၢ်ကတဲာ်ကတီၤ ဘၣ်သ့ၣ်သ့ၣ်န့ၣ်န့ၣ် ခီၣ်ထံးခီၣ်ဘိဒုတမ့ၢ်ပကသ့ၣ်ညါတၢ်နီတမံၤဒံးဘၣ်. ဘၣ်သ့ၣ်သ့ၣ်န့ၣ် ကမ့ၢ်ဒၣ်လၢတၢ်ပာ်ဒ့ၣ်ပာ်ကမၣ်, ပကပာ်ဒ့ၣ်ပာ်ကမၣ်ဘၣ်ဖုးကစၢ်ယွၤသ့ၣ်သ့ၣ်လီၤ. ဘၣ်ဆၣ်က့ တၢ်လၢအလဲၤခီဖျိတၢ်အံၤန့ၣ်န့ၣ် တုၤဝံၤက့ၤအလီၢ်ခံန့ၣ်န့ၣ် တၢ်လီၤဘီလီၤမုၢ်လၢပဂီၢ်အံၤန့ၣ်န့ၣ် နကဟးထိၣ်သတြီၤလၢတၢ်အဂၤမနုၤမးတသ့လၢၤဘၣ်. ဘၣ်မနုၤအဃိယတဲတၢ်ကတိၤအံၤလဲၣ်န့ၣ်န့ၣ် မ့ၢ်ဒၣ်တၢ်အိၣ်မူတၢ်လဲၤခီဖျိ ဖဲလၢ ပဝဲ အိၣ်လၢကီၢ်ပယီၤပူၤမ့ၢ်ဂ့ၤ ဘၣ်သ့ၣ်သ့ၣ် ပကီၢ်ပယီၤလၢလဲၤခီဖျိဘၣ်တ့ၢ်ဝဲဒၣ်တၢ်တမံၤအံၤန့ၣ်န့ၣ်ဒုး ဘၣ်တၢ်သ့ၣ်ညါဝဲဒၣ်ကိးဒံနီၢ်ဂၤဒဲး, ဖဲလၢ 2008 လါမ့ၤ 2 သီ လၢကီၢ်ပယီၤကလံၤမုၢ်ဝးနုာ်ဝဲဒၣ်လၢအမ့ၢ်ဝဲဒၣ် Nargis တၢ်သ့ၣ်တဖၣ်အံၤလၢဘၣ်ပှၤလၢမုၢ်တဟါအတီၢ်ပူၤအံၤန့ၣ်န့ၣ် တုၤလၢဂီၤခီန့ၣ်န့ၣ် တၢ်လီၤမုၢ်လီၤမၢ်ခဲလၢာ်ခဲဆ့လီၤ. မုၢ်စးထီၣ်လၢ လါမ့ၤ 2 သီ ဂီၤခီဒုန့ၣ်န့ၣ် အဂ့ၤလီၤ. တၢ်ဃံတၢ်လၤလီၤ, တၢ်လၢတၢ်ပှဲၤလီၤ. တုၤလၢမုၢ်ဃ့ၢ်လီၤ 2 နၣ်ရံၣ် 3 နၣ်ရံၣ် တဆီဘၣ်တဆီ တုၤလၢမုၢ်ဟါ ဒီတနၤ တုၤထီၣ်လၢ 3 သီအဂီၢ်န့ၣ်န့ၣ် တၢ်ခဲလၢာ်ခဲဆ့န့ၣ်န့ၣ် ဆီတလဲဘၣ်အသး လၢပှၤတဂၤဘၣ်တဂၤအတၢ်အိၣ်မူပူၤ လၢနီၢ်ကစၢ်ဒၣ်ဝဲ ဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်ဒီပုၢ်ဒီဝဲၢ် ပိာ်ထွဲထံခံခဲလၢာ်ခဲဆ့အဆၢကတီၢ်န့ၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢကစၢ်ယွၤ, တၢ်သံကွၢ်အိၣ်ထီၣ်ဝဲဒၣ်လၢကစၢ်ယွၤ ယသးအိၣ်ဝဲဒၣ် 12 နံၣ် လၢ 13 နံၣ်အဘၢၣ်ကဝီၤ သ့ၣ်ညါဒုးသ့ၣ်ညါတၢ်လံ. အဃိဒီး တုၤမုၢ်ဝါလီၤဝံၤန့ၣ်န့ၣ် တထံၣ်က့ၤတၢ်နီတမံၤလၢၤဘၣ်အဆၢကတီၢ်န့ၣ်န့ၣ် သ့ၣ်ညါလံ တၢ်တခါအံၤဒုး လီၤမၢ်လၢာ်လံ, လီၤမၢ်လၢာ်လံ. ပထံၣ်ဘၣ်က့ၤဝဲဒၣ်ပှၤအစိၣ်တနီၤအိၣ်ထီၣ်တ့ၢ်လၢ သဝီပူၤ, ဟးအိၣ်ထီၣ်တ့ၢ် ပြးသး လၢခီၣ်ဘ့ၣ်ပျီပူၤ, ဖဲန့ၣ်အဆၢကတီၢ်န့ၣ်န့ၣ် သးတဖျၢၣ်ဒုန့ၣ်သ့ၣ်ညါလံ, တုၤမုၢ်ဝါလီၤလၢမုၢ်နၤခီလီၤဖးလီၤသးလၢ လပီတီၢ်ဟါမုၢ်ဟါဂီၤဒဲးန့ၣ်န့ၣ် သ့ၣ်ညါလံ. ဘၣ်ဆၣ်သနာ်က့န့ၣ်န့ၣ် တၢ်သံကွၢ်ဝဲဒၣ်လၢကစၢ်ယွၤ, ယတဲယမ့ၢ်ဒၣ်ဖိသၣ်ဒံးလီၤ. နကိးက့ၤယမိၢ်ယပၢ် ဒီပုၢ်ဒီဝဲၢ်န့ၣ်န့ၣ် ယသးယကဘၣ်အိၣ်ဒီးမတၤလဲၣ်. ဖဲန့ၣ်န့ၣ်န့ၣ် မၤလိဘၣ်တၢ်ဒီးယၤယဲၢ်တီၤဒံးလီၤ. ယတဲကစၢ်ယွၤဧၢ, နမ့ၢ်ကိးက့ၤခဲလၢာ်ခဲဆ့မး ဝံၤလံ, ပြဿနာန့ၣ်ရှဲလံ. ဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် ယမိၢ်ပၢ်တအိၣ်လၢယသ့ၣ်ညါဘၣ်ဆၣ်သနာ်က့န့ၣ် ယသးယမဲာ်ထံန့ၣ် ယတသ့ၣ်ညါလၢအလီၢ်ဒံးဘၣ်. ဟီၣ်တသ့လၢၤဘၣ်. တၢ်တခါအံၤဟီၣ်တဘၣ်လၢၤဘၣ်. ဘၣ်ဆၣ်သနာ်က့ လၢခံတၢ်အိၣ်မူတဆီဘၣ်တဆီ နလဲၤအိၣ်ဘၣ်လၢ ဒီပုၢ်ဒီဝဲၢ်အကျါ လၢတမုၢ်တခွါသ့ၣ်တဖၣ်အကျါ, ဘၣ်ဆၣ်သနာ်က့န့ၣ် တမ့ၢ်တၢ်လၢ အမၤမံသူၣ်မံသးဘၣ်. ဘၣ်ဆၣ်သနာ်က့လၢခံ ဃုထၢက့ၤဝဲဒၣ် ကျဲတဘိလၢ လဲၤအိၣ်လၢ ရေတွင်းရေကန် ကီၢ်မြောင်းမြ ဖိၣ်ဃဲကၠိ ဖုစီဖုဖိၣ်ဃဲကၠိ ကစၢ်ယွၤအတၢ်ကတဲာ်ကတီၤ ပကတဲဒၣ်ထဲန့ၣ်လီၤ. တဆီဘၣ်တဆီကစၢ်ယွၤ အတၢ်သုးကျဲၤလၢယဂီၢ် လၢမုၢ်မဆါတနံၤညါအံၤ ယဆၢထၢၣ်ဘၣ်က့ၤဝဲဒၣ်လၢကစၢ်ယွၤအပှၤဂီၢ်မုၢ်မဲာ်ညါ, ဒီးမၤဘၣ်ဒံးအတၢ်မၤ, ဒီးထံၣ်ဘၣ်ဒံးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢယဂီၢ်, အတၢ်အိၣ်မူအိၣ်လၢ ဟံၣ်ဖိဃီဖိဒူၣ်ဖိထၢဖိခါန့ၣ်န့ၣ် အိၣ်တမျိုး, တုၤလၢလီၤမုၢ်လီၤမၢ်ဝံၤခဲလၢာ်ခဲဆ့န့ၣ်န့ၣ် လၢသးပူၤနာ်က့ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်န့ၣ် ပလဲၤခီဖျိဘၣ်တၢ်ဒုန့ၣ်န့ၣ် ဃံးဘၣ်ဆၣ်, တၢ်သ့ၣ်တဖၣ်အံၤ မ့ၢ်က့ၤဆိကမိၣ်က့ၤလၢ ခဲအံၤလၢပကဘၣ်လဲၤခီဖျိန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ပကဟံးန့ၢ်ဘၣ် ပသးအတၢ်ဂံၢ်တၢ်ဘါလၢကစၢ်ယွၤအဂီၢ်န့ၣ်န့ၣ် ကကဲထီၣ်က့ၤဝဲဒၣ်လၢပဂီၢ်ဒိၣ်ဒိၣ်မုၢ်မုၢ်ညါ. ဘၣ်ဆၣ်သနာ်က့ တၢ်လၢအလဲၤပူၤကွံာ်သ့ၣ်တဖၣ်အံၤန့ၣ်န့ၣ် တနံၤညါအံၤကစၢ်ယွၤအတၢ်ဆိၣ်ဂ့ၤလၢပဂီၢ်န့ၣ်န့ၣ် တမ့ၢ်တၢ်နီတမံၤလၢၤဘၣ်. တၢ်သံကွၢ်လၢယသံကွၢ်ကစၢ်ယွၤ, တၢ်သံကွၢ်န့ၣ် တၢ်လၢယက့ၤ complain ဘၣ်ကစၢ်ယွၤအံၤန့ၣ် တနံၤညါအံၤ ကစၢ်ယွၤဟ့ၣ်က့ၤယၤတၢ်အဆၢ လၢကစၢ်ယွၤအတၢ်ပာ်မူ လၢတၢ်ကီတၢ်ခဲသ့ၣ်တဖၣ်အံၤအဖီခိၣ်န့ၣ်န့ၣ် ကစၢ်ယွၤအဲၣ်ဒိးဒုးဒိၣ်တုာ်ခိၣ်ပှဲၤပှၤ ဒီးလၢတၢ်ကီတၢ်ခဲအံၤ တၢ်ဒုးဒိၣ်တုာ်ခိၣ်ပှဲၤဝံၤအလီၢ်ခံန့ၣ်န့ၣ် ကစၢ်ယွၤဒုးသ့ၣ်ညါက့ၤ တၢ်လၢအဘၣ်အသးလၢပဂီၢ်အဃိသတးဒီး တနံၤညါအံၤ သးခု ဒီးစံးဘျုးဘၣ်က့ၤကစၢ်ယွၤ, ကစၢ်ယွၤအတၢ်ပာ်မူဒံးယၤအံၤန့ၣ်န့ၣ် တၢ်ကတိၤလၢယတဲတလီၢ်လီၢ်န့ၣ် ကစၢ်ယွၤအတၢ်ပာ်မူဒံးယၤလၢမုၢ်မဆါတနံၤန့ၣ်န့ၣ် ကစၢ်ယွၤအတၢ်တိာ်အိၣ်ဝဲဒၣ် ဒ်သိးယၤ ပှၤတဂၤလၢ မ့ၢ်တလၢတပှဲၤဒံးဒၣ်ကယဲၢ်န့ၣ်န့ၣ် အဲၣ်ဒိးသူယၤလၢအဘီမုၢ်အတၢ်သးခုကစီၣ်အလီၢ်တလီၢ်အဃိသတးဒီး ကစၢ်ယွၤပာ်မူယၤအဃိန့ၣ်ဒီး အိၣ်မူဘၣ်တုၤလၢဆၢကတီၢ်ဒီးနၣ်ရံၣ်အံၤန့ၣ်န့ၣ် မ့ၢ်က့ၤဆိကမိၣ်က့ၤ တၢ်ကီတၢ်ခဲအံၤန့ၣ်န့ၣ် တမ့ၢ်တၢ်နီတမံၤလၢၤဘၣ်. မၤသးဒ်သိးဒီး တၢ်စံၣ်ဃဲၤတဲဃဲၤ, ဖဲန့ၣ်ခါဒုးနစံၣ်ဃဲၤတဲဃဲၤတပျီၣ်ဘၣ်. နကစံၣ်ဃဲၤတဲဃဲၤအဂီၢ်နာ်က့န့ၣ်န့ၣ် နကတဲလၢတၢ်သးခုတၢ်နံၤတၢ်အ့နာ်က့န့ၣ်န့ၣ် တလၢတပှဲၤဒံးဘၣ်, တုၤတပှဲၤဘၣ်, ဘၣ်ဆၣ်နာ်က့တနံၤညါအံၤ ပမ့ၢ်က့ၤတဲက့ၤဝဲဒၣ် နာ်က့အဂ့ၢ်စိၤ ကဲထီၣ်က့ၤဝဲဒၣ်တၢ်လီၤနံၤလၢပဂီၢ်. ဘၣ်မနုၤအဃိသတးလဲၣ်န့ၣ် ဖဲန့ၣ်ခါန့ၣ်န့ၣ် အိၣ်ဒၣ်ဖိသၣ်လီၤ. ပစိၤခါန့ၣ်န့ၣ် အကးထိဘီမံၤန့ၣ်န့ၣ် သ့ၣ်ဖဲဒီးအမံၤဒိၣ်လီၤ. ပနီၢ်ဆံး ပှၤဒုးကူဝဲအကးထိဘီမံၤ, ဖဲန့ၣ်ခါန့ၣ်န့ၣ် ဆ့ကၤန့ၣ်န့ၣ် တပီဒံးဒံးဘၣ် အိၣ်ဒၣ်စံးဝဲစံးဖိ, ပကၤန့ၢ်ဝဲဒၣ်စံးဝဲစံးဖိ, နကၤအီၤအနံၣ်ယံာ်တဘျီ အနီၢ်ဖံးလံာ်တၢ်လံာ်, နထုးမံဘူၣ်နာ်က့န့ၣ်န့ၣ် ဒုဒုတဘူၣ်ဘၣ်, အဝဲနထုးအီၤတဘျီကျးလိၤလီၤ. န့ၣ်တၢ်သ့ၣ်တဖၣ်အံၤန့ၣ်န့ၣ် ပတဲဝဲဒၣ်လၢပလဲၤခီဖျိဘၣ်တၢ်ဖဲလၢ ကလံၤမုၢ်လီၤတဘီန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လၢပမ့ၢ်ဒၣ်ဖိသၣ်လီၤ. ဆ့ကူဆ့ကၤဒုအိၣ် ဘၣ်နာ်က့န့ၣ်န့ၣ် ဖျီၣ်ခံကဲလီၤက့ၤဆၢက့ၤ တၢ်သ့ၣ်တဖၣ်အံၤ ဒီးနၤအိၣ်လၢထံကျါ, ဒီးတနီၤနီၤစိၤ ပက့ၤထံၣ်လီၤဘၣ်က့ၤပသး ဟဲက့ၤဘံသးလၢ အန့ၣ် ဂိၢ်နံၣ်အ့သ့ၣ်တဖၣ်, တနီၤနီၤန့ၣ်န့ၣ် ဟဲက့ၤထံၣ်နံၣ်လၢ ဟဲက့ၤလူၤဒၣ်နံၣ်လီၤ တမ့ၢ်ပိာ်မုၣ်ဘၣ်ပိာ်ခွါ, တနီၤနီၤန့ၣ်န့ၣ် အပိာ်မုၣ်နာ်က့န့ၣ်န့ၣ် ဘၣ်သ့ၣ်သ့ၣ် ဟဲက့ၤဘံသးဒၣ်လၢတကွံလၢ်တၢ်လၢ် တၢ်သ့ၣ်တဖၣ် ဝဲပအိၣ်တၢ်လီၤန့ၣ်န့ၣ် အါဒၣ်တက့ၢ်အိၣ်ဝဲဒၣ်လၢ ပကတဲလဲၣ် တနံၣ်မ့ၢ်နီၤ, တနီၤနီၤန့ၣ် ဟဲက့ၤကးဘၢ တၢ်မနုၤမးတအိၣ်လၢန့ၣ်န့ၣ် နကဃုစၢ် လၢ နကူနံၣ်အိၣ်တၢ်အိၣ်သ့ၣ်တဖၣ် ခဲတသ့လၢၤဘၣ်. တၢ်သ့ၣ်တဖၣ်အံၤ နမ့ၢ်က့ၤတဲန့ၣ်န့ၣ် ကဲထီၣ်က့ၤဝဲဒၣ် မၤသးဒ်သိး တၢ်စံၣ်ဃဲၤတဲဃဲၤလၢပဘၣ်တဲလီၤနံၤက့ၤတၢ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် အဆၢကတီၢ်ဒုန့ၣ်န့ၣ် ကကိးဒံနီၢ်ဂၤဒဲးလီၤ, နံၣ်တကဲနီတဂၤဘၣ်. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤ အဝဲ အိၣ်ဒီးအတၢ်တိာ်လၢပဝဲသ့ၣ်တဖၣ် လၢပတၢ်ကီတၢ်ခဲအပူၤဒၣ်လဲာ်န့ၣ်န့ၣ် ကစၢ်ယွၤအဲၣ်ဒိးဒုးတိာ်ဒုးကိးပှဲၤပှၤ ဒီးကစၢ်ယွၤ တၢ်သံကွၢ်လၢပသံကွၢ်ကစၢ်ယွၤန့ၣ်န့ၣ် မ့ၢ်တစံးဆၢဝဲတဘျီဃီဘၣ်ဆၣ်သနာ်က့န့ၣ်န့ၣ် မုၢ်မဆါတနံၤညါအံၤ လၢပအိၣ်ဘၣ်လၢတၢ်လီၢ် ဖဲန့ၣ်န့ၣ်န့ၣ် ပဘၣ်က့ၤသ့ၣ်ညါက့ၤဝဲဒၣ်ကစၢ်ယွၤအတၢ်စံးဆၢလၢပဂီၢ်စ့ၢ်ကီးန့ၣ်လီၤ. အဃိဒီး တၢ်ဂ့ၢ်ခံမံၤတမံၤလၢ ပဝဲသ့ၣ်တဖၣ် ပကဘၣ်သ့ၣ်ညါက့ၤန့ၣ်န့ၣ် မ့ၢ်ဒၣ်ဖဲလၢလံာ်ယိၤဟၣ်အဆၢဒိၣ် 16 ပူၤ အဆၢဖိ လံာ်ယိၤဟၣ်အဆၢဒိၣ် 16 အဆၢဖိ 33 အပူၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤ, ဒီးတၢ်ဃူတၢ်ဖိးလၢကစၢ်ယ့ၣ်ၡူးခရံာ်အပူၤ. အဃိဒီး ဒ်သိးမုၢ်ကယတဲလီၤ ပဟးလူၤဃုဝဲဒၣ်တၢ်ဃူတၢ်မုာ် တၢ်ဃူတၢ်ဖိးသ့ၣ်တဖၣ်အံၤန့ၣ်န့ၣ် ပဃုဒၣ်လၢဟီၣ်ခိၣ်လီၤ. ပကထံၣ်အီၤတညီဘၣ်. ပကထံၣ်အီၤတညီဘၣ်. ဘၣ်မနုၤအဃိသတးလဲၣ် မ့ၢ်ဒၣ်လၢပဃုလၢဟီၣ်ခိၣ်အဃိသတးဒီး တၢ်ဃူတၢ်ဖိးလၢပသးလီအံၤန့ၣ်န့ၣ် တအိၣ်လၢဟီၣ်ခိၣ်ဘၣ်. ကစၢ်ခရံာ်တဲဝဲဒၣ် အိၣ်ဒၣ်လၢကစၢ်ခရံာ်အပူၤလီၤ. အိၣ်ဒၣ်လၢကစၢ်ခရံာ်အပူၤလီၤ. အဃိဒီးပဝဲပှၤလၢစူၢ်က့ၤနာ်က့ၤတၢ် ပမ့ၢ်တထံၣ်နုာ်တၢ်တခါအံၤအဃိသတးဒီး တနံၤညါအံၤတၢ်ဃူတၢ်ဖိးတအိၣ်လၢပပူၤဘၣ်. ဒ်သိးပယီၤဖိတဲ ငြိမ်သက်ခြင်း လုံးဝရှိစရာအကြောင်းမရှိဘူး. ဘၣ်မနုၤအဃိသတးလဲၣ် ငြိမ်သက်ခြင်းန့ၣ်န့ၣ် အိၣ်ဒၣ်လၢကစၢ်ယ့ၣ်ၡူးခရံာ်အပူၤလီၤ. အဃိဒီးတၢ်လၢပဃုလၢမုၢ်မဆါတနံၤညါအံၤဒ်န့ၣ်န့ၣ် ပဃုလီၤ. ဘၣ်ဆၣ်သနာ်က့န့ၣ် ပဃုအီၤန့ၣ်န့ၣ် ပဃုလၢအတဘၣ်အဃိသတးဒီးန့ၣ်န့ၣ် တၢ်ဃူတၢ်ဖိးတခါအံၤန့ၣ်န့ၣ် တအိၣ်ဘၣ်. အဃိဒီး ပဝဲကိးဒံနီၢ်ဂၤဒဲး ပကဘၣ်ဆိကမိၣ်က့ၤ လၢမုၢ်မဆါတနံၤညါ သးအတၢ်တူၢ်ဘၣ်ခီၣ်ဘၣ် သးအတၢ်ကိၢ်တၢ်ဂီၤ လၢတူၢ်တန့ၢ်ခီၣ်တကဲသ့ၣ်တဖၣ် တၢ်လၢမုၢ်မဆါတနံၤညါအံၤလၢပကွၢ်ဆၢၣ်မဲာ်ဘၣ်လၢပမဲာ်ချံဒီးပထံၣ်ဘၣ်ပှဲၤမဲာ်ပှဲၤနါသ့ၣ်တဖၣ် ပတုာ်မံတပှဲၤဘၣ်ဆၣ်သနာ်က့ တၢ်ဃူတၢ်ဖိးတခါအံၤန့ၣ်န့ၣ် နကဃုလၢပှၤကညီကဒဲဒဲနာ်က့န့ၣ်န့ၣ် ဃုတသ့လၢၤဘၣ်. အိၣ်ထဲတဂၤဒီးတဂၤ တၢ်ပာ်ဒံးပာ်ကမၣ်လိာ်သး တဂၤဒီးတဂၤ ပကတဲဒ်လဲၣ် တၢ်ဆီၣ်ဘံၣ်ဆီၣ်ဘၢလိာ်သးလီၤ. ဃုတသ့ဘၣ်. ပှၤလၢအတဲလိာ်သးလၢအဆၢထၢၣ်လၢတၢ်မ့ၢ်တၢ်တီဒၣ်ကယဲၢ်နာ်က့န့ၣ်န့ၣ် မ့ၢ်ဒၣ် တကပၤဒီးတကပၤန့ၣ်န့ၣ် အိၣ်စ့ၢ်ကီးဒီး တၢ်တဲအၢတဲအသီလိာ်သး. အဃိသတး ပကဃုက့ၤတၢ်မုာ်တၢ်ခုၣ်န့ၣ်န့ၣ် ဒ်သိးကစၢ်ယွၤအကလုၢ်ကထါတဲဝဲဒၣ်လီၤ. အိၣ်ဒၣ်လၢကစၢ်ယ့ၣ်ၡူးခရံာ်အပူၤလီၤ. အဃိသတးဒီး ပဝဲပှၤလၢအမၤန့ၢ်ခရံာ်လံသ့ၣ်တဖၣ်ဒ်န့ၣ်န့ၣ် ပသ့ၣ်ညါတၢ်ဃူတၢ်ဖိးအကျဲ, ခရစ်တော်ရရှိပြီးသောသူအပေါင်းတို့သည် ငြိမ်သက်ခြင်းကို သိရှိနိုင်သောသူဖြစ်သည်. အဃိသတးဒီး ပသ့ၣ်ညါဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. လၢလံာ်ယိၤဟၣ်အဆၢဒိၣ် 14 အဆၢဖိ 27 ဒၣ်လဲာ်န့ၣ်န့ၣ် အဝဲပာ်ဖျါန့ၢ်ဝဲဒၣ်လၢတၢ်မနုၤလဲၣ်န့ၣ်န့ၣ် ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်အတၢ်ဟ့ၣ်အသိးဘၣ်. သုသးန့ၣ် သုတကိၢ်သုတဂီၤတဂ့ၤ, ဒီးသုသုတသးအုးတဂ့ၤ. တနံၤညါအံၤ ကစၢ်ယွၤအကလုၢ်ကထါတဲပှၤနီၤ, ယတဟ့ၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. အဃိသတးဒီးန့ၣ် ပမ့ၢ်ဃုတၢ်ဒ်သိးဒီး ဟီၣ်ခိၣ်အတၢ်ဟ့ၣ်ဒ်န့ၣ်န့ၣ် ဒ်သိးပယီၤဖိတၢ်ကတိၤတဲလီၤ ရှၢလ့ၤဝ့လ့ၤလီၤ. တနံၤညါအံၤ တၢ်ဃူတၢ်ဖိးအိၣ်ဒၣ်လၢ ပကစၢ်ပူၤ, အိၣ်ဒၣ်လၢပပူၤ, ဒီးအိၣ်ဒၣ်လၢ ပှၤဟ့ၣ်ပှၤန့ၢ်ဒၣ်ထဲတဂၤလၢ ကစၢ်လၢအမူတဂၤန့ၣ်လီၤ. အဃိဒီးတနံၤညါအံၤ လၢတၢ်ဃူတၢ်ဖိးတၢ်ကီတၢ်ခဲသ့ၣ်တဖၣ်အံၤအဖီခိၣ်န့ၣ်န့ၣ် စီၤပီလူးအနီၢ်ကစၢ်ဒၣ်ဝဲ သိၣ်လိပှၤ, သိၣ်လိပှၤ ဘၣ်မနုၤအဃိသတးလဲၣ်. ပမ့ၢ်ကွၢ်က့ၤလၢခံကရံၣ်သူးအဆၢဒိၣ် 11 အဆၢဖိ 24, 28 န့ၣ်န့ၣ် စီၤပီလူးယၢၤထီၣ်ဝဲဒၣ်အတၢ်ကီတၢ်ခဲသ့ၣ်တဖၣ်, စီၤပီလူးယၢၤထီၣ်ဝဲဒၣ်အတၢ်ကီတၢ်ခဲ, တၢ်တူၢ်ဘၣ်ခီၣ်ဘၣ်တၢ်ကွၢ်ဆၢၣ်မဲာ် လၢတၢ်သးခုကစီၣ်ပူၤ ဘၣ်တၢ်ဒုၣ်ဒွဲၣ်စ့အဲၣ်, ဘူးပတ့ၢ်မးလၢဘၣ်တၢ်ကမၤသံအီၤ အဘျီတဖၣ်အဘျီ, ပမ့ၢ်က့ၤဖးဖဲန့ၣ်န့ၣ် ပကထံၣ်ဘၣ်က့ၤဝဲဒၣ် စီၤပီလူးအတၢ်ကွၢ်ဆၢၣ်မဲာ်တမံၤဘၣ်တမံၤလၢအတၢ်ယၢၤထီၣ်ဝဲန့ၣ်န့ၣ် စီၤပီလူး ကအိၣ်ဒီးတၢ်ဃူတၢ်ဖိးတညီဘၣ်, ငြိမ်သက်ခြင်းရှိဖို့ မလွယ်ဘူး. ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်ညါဝဲဒၣ် တၢ်ဃူတၢ်ဖိးအခီၣ်ထံးအဃိသတးဒီးန့ၣ်န့ၣ် အဝဲသ့ၣ်ညါဝဲဒၣ် တၢ်ဃူတၢ်ဖိးအခီၣ်ထံးအဃိသတးဒီး ပမ့ၢ်ကွၢ်က့ၤဖဲလၢလံာ်ရိမ့ၤ အဆၢဒိၣ် 8 အဆၢဖိ 6 ဒီး 7 န့ၣ်န့ၣ် စီၤပီလူးအဝဲအိၣ်ဒီးသးလၢ တၢ်ဃူတၢ်ဖိးသ့န့ၣ်န့ၣ် ပကထံၣ်ဘၣ်က့ၤအဂ့ၢ်ဒ်အံၤ, လံာ် sorry လံာ်ဖံလံးပံး အဆၢဒိၣ် 4 အဆၢဖိ 6 ဒီး 7 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်လၢ တၢ်မနုၤလဲၣ်န့ၣ်န့ၣ် သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးဒီး အိၣ်ဒီးတၢ်စံးထီၣ်ပတြၢၤအဘျုးအဖှိၣ်န့ၣ် ဘိးဘၣ်သ့ၣ်ညါ ယွၤလၢသုအဲၣ်ဒိးတၢ်န့ၣ်တဖၣ်တက့ၢ်. ဒီးယွၤအတၢ်ဃူတၢ်ဖိးအဒိၣ်အယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီး သုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် စီၤပီလူးအနီၢ်ကစၢ်ဒၣ်ဝဲ လၢတၢ်ကိၢ်တၢ်ဂီၤ လၢတၢ်ကီတၢ်ခဲ လၢတၢ်ကွၢ်ဆၢၣ်မဲာ်အပူၤဒၣ်န့ၣ် အဝဲအနီၢ်ကစၢ်ဒၣ်ဝဲ သိၣ်လိနဲၣ်ယုၤ ဟ့ၣ်သဆၣ်ထီၣ်ဝဲဒၣ် ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဒံနီၢ်ဂၤဒဲး, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤအဘျုးအဖှိၣ်န့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. အဃိသတးဒီး ဒ်သိးပဂဲၤပတဲလီၤ တၢ်ဃူတၢ်ဖိးတၢ်မုာ်တၢ်ပၢၤ အိၣ်ဝဲဒၣ်လၢပကစၢ်ယ့ၣ်ၡူးခရံာ်အပူၤစ့ၢ်ကီးန့ၣ်လီၤ. လၢခံတၢ်ကတိၤလၢအကတၢၢ်န့ၣ်န့ၣ် အဝဲန့ၣ်န့ၣ် ကစၢ်ယွၤအကလုၢ်ကထါလၢမုၢ်ကလံာ်ယိၤဟၣ်အဆၢဒိၣ် 16 အဆၢဖိ 33 န့ၣ်န့ၣ် ပာ်သုသးခူတလ့ၢ်, ယမၤနၢၤလံဟီၣ်ခိၣ်လံ. ပာ်သုသးခူတလ့ၢ်, ယမၤနၢၤလံဟီၣ်ခိၣ်လံ. အဃိသတးဒီး လၢပဝဲကိးဒံနီၢ်ဂၤဒဲး ကစၢ်ယွၤအကလုၢ်ကထါစံးတ့ၢ်ပဝဲသ့ၣ်တဖၣ်အသိးလီၤ. ပဒိးန့ၢ်ဘၣ်တၢ်မၤနၢၤ တမ့ၢ်လၢပဃိဘၣ်. ကစၢ်ခရံာ်အနီၢ်ကစၢ်ဒၣ်ဝဲ အကလုၢ်ကထါအံၤတဲဝဲဒၣ်လၢ တမ့ၢ်လၢ အမၤကဲကဲန့ၣ် တၢ်ကတိၤဝဲအံၤန့ၣ်န့ၣ် မ့ၢ်ဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲ အမၤနၢၤတ့ၢ်လံဟီၣ်ခိၣ်လံ အုၣ်သးလၢပဂီၢ်လၢလၢပှဲၤပှဲၤ, ပကမၤနၢၤလၢပဝဲသ့ၣ်တဖၣ်ပဂီၢ်ဒ်န့ၣ် တမ့ၢ်တၢ်လၢအညီဘၣ်. အဃိသတးကစၢ်ခရံာ်အုၣ်ကီၤန့ၢ်ပှၤ, ပာ်သုသးခူတလ့ၢ်, ယမၤနၢၤလံဟီၣ်ခိၣ်လံ. အဃိသတးဒီး ပဝဲပှၤလၢအစူၢ်က့ၤနာ်က့ၤ ကစၢ်ခရံာ် ဒ်ကစၢ်ခရံာ်အၢၣ်လီၤဝဲဒၣ်လၢ အမၤနၢၤတ့ၢ်လံဟီၣ်ခိၣ်ဝဲအံၤအသိးဒီးန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် တမ့ၢ်လၢပကမၤနၢၤဘၣ်. ကစၢ်ခရံာ်ကမၤနၢၤန့ၢ်န့ၢ်ပဝဲ လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. အဃိသတးဒီး ပဟဲလၢကစၢ်ယွၤအအိၣ်န့ၣ်န့ၣ် တမ့ၢ်လၢပကဖီၣ်ဃာ်ကစၢ်ယွၤစုဘၣ်. တနံၤညါအံၤ ကစၢ်ခရံာ်ကဖီၣ်ဃာ်ပစု လၢကလဲၤတၢ်ဒီးပဝဲလၢခါဆူမဲာ်ညါ ဘၣ်မနုၤအဃိသတးလဲၣ်န့ၣ် ဆိကမိၣ်က့ၤဝဲဒၣ်လၢပနီၢ်ဆံးခါ ပပိာ်ကျဲ, ပမ့ၢ်ပိာ်ကျဲဒီးပပၢ်န့ၣ်န့ၣ် ပတဖီၣ်ပပၢ်စုဘၣ်. ပပၢ်ဖီၣ်ပစု, လၢပပိာ်ထွဲလိာ်သးအခံ, ပပၢ်န့ၣ် မိၢ်ပစု လၢပကလဲၤတၢ်လၢအီၤဒ်သိးသိးန့ၣ် အဝဲမိၢ်ပစုတဘီန့ၣ်န့ၣ် ပပိာ်ဒၣ်အခံလီၤ. ပတဘၣ်မၤတၢ်နီတမံၤဘၣ်, တုၤလၢအဝဲဆှၢပှၤ, ဒီးတၢ်ကီတၢ်ခဲလၢပကဘၣ်ကွၢ်ဆၢၣ်မဲာ်နာ်က့န့ၣ်န့ၣ် ပပၢ်လၢအစိာ်ပှၤဒီးအစုအံၤန့ၣ်န့ၣ် ပမ့ၢ်တဲလၢတၢ်ကတိၤလၢပနၢ်ပၢၢ်လၢပဝဲပှၤကညီ လၢမုၢ်မဆါတနံၤသ့ၣ်သိး ထွံၣ်ယၤ တၢ်ကီတၢ်ခဲအတၢ်မနုၤလဲၣ် လၢကဘၣ်ပှၤန့ၣ်န့ၣ် ပပၢ်ဒီသဒၢန့ၢ်ပှၤခဲလၢာ်လီၤ. တနံၤညါအံၤ တၢ်ကိၢ်တၢ်ဂီၤတၢ်ကီတၢ်ခဲ တၢ်လၢအကမၤလီၤမုၢ်လီၤဖး တၢ်လၢအကမၤဟးဂီၤပဝဲသ့ၣ်တဖၣ်အံၤန့ၣ်န့ၣ် တၢ်လၢ ကမၤတံာ်တာ်ပှၤသ့ၣ်တဖၣ်အံၤန့ၣ်န့ၣ် တနံၤအံၤပှၤလၢအမိၢ်ပစုအံၤန့ၣ်န့ၣ် အဝဲဒီသဒၢန့ၢ်ပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်န့ၣ် ပဝဲသ့ၣ်တဖၣ်အံၤ လၢပတၢ်အိၣ်မူပူၤ တၢ်လၢပလဲၤတၢ်အံၤန့ၣ်န့ၣ် မ့ၢ်ဒၣ်ကစၢ်ခရံာ်မိၢ်ပှၢ်လီၤ. ပကဘၣ်ဟဲယူာ်ဃီၤပစု လၢအဝဲကမိၢ်ပှၢ်အဂီၢ် လၢပတၢ်အိၣ်မူ တၢ်လၢတၢ်ပှဲၤတစုအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ်အံၤန့ၣ်န့ၣ် လၢတၢ်အိၣ်မူပူၤတၢ်ကွၢ်ဆၢၣ်မဲာ် မ့ၢ်အိၣ်ဒ်လဲၣ်ဒ်လဲၣ်ဒၣ်ကယဲၢ်န့ၣ်န့ၣ် ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီ အဝဲအိၣ်လၢပပူၤ အဃိသတးဒီးလံာ်ရိမ့ၤ အဆၢဒိၣ် 8 အဆၢဖိ 35, 36 န့ၣ်န့ၣ် အဲၣ်ဒိးတဲဝဲဒၣ်လၢ 35 ဒီးတုၤလၢ 36 န့ၣ်န့ၣ် မ့ၢ်မတၤကမၤလီၤဖးပှၤဒီးခရံာ်အတၢ်အဲၣ်တၢ်ကွံတဂၤလဲၣ်. မ့ၢ်တၢ်နးတၢ်ဖှီၣ်, တၢ်ကိၢ်တၢ်ဂီၤ, တၢ်မၤအၢမၤနး, ဒီးတၢ်သးဝံၣ်ပသး, ဒီးတၢ်အိၣ်ဘ့ၣ်ဆ့, ဒီးတၢ်ပျံၤတၢ်ဖုး, ဃ့ၢ်ဧိၤနးဧိၤဧါ. ဒ်တၢ်ကွဲးသးအသိးန့ၣ် ပဝဲဒၣ်အံၤ, ပဘၣ်တၢ်မၤသံပှၤလၢနဃိသ့သ့တနံၤလီၤ. တၢ်ပာ်ပှၤဒ်သိးအကဘၣ်တၢ်မၤသံလီၤ. မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ, လၢပှၤလၢအအဲၣ်ပှၤအဃိ, အဂ့ၢ်ဒ်အံၤ, ယနာ်တၢ်သံတမ့ၢ်, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလုာ်မ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢ တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံ လၢအအိၣ်လၢပကစၢ်ယ့ၣ်ၡူးခရံာ်အပူၤတသ့ဘၣ်လီၤ. ပထံၣ်ဘၣ်က့ၤဝဲဒၣ်လၢလံာ်ရိမ့ၤ အဆၢဒိၣ် 8 အဆၢဖိ 35 ဒီးတုၤလၢ 39 န့ၣ်န့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး လၢပတၢ်အိၣ်မူ ဒ်တနံၤညါအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီတဲဝဲဒၣ် ပကဘၣ်ပာ်ပသးခူတလ့ၢ် လၢတၢ်ဃူတၢ်ဖိးအိၣ်လၢကစၢ်ယ့ၣ်ၡူးခရံာ်အပူၤ, ဒီးပသုတဘၣ်ယိၣ်တၢ်နီတမံၤတဂ့ၤအဂီၢ်န့ၣ်န့ၣ် ကစၢ်ယွၤအကလုၢ်ကထါ အၢၣ်လီၤအီလီၤတ့ၢ်လံပဝဲသ့ၣ်တဖၣ်အသိးဒီး တနံၤညါအံၤ ပဝဲကိးဒံနီၢ်ဂၤဒဲး ပကဃုတၢ်မုာ်တၢ်ခုၣ် တၢ်မုာ်တၢ်ပၢၤတၢ်ဃူတၢ်ဖိးလၢခရံာ်အပူၤ, ဒီးပဝဲကိးဒံနီၢ်ဂၤဒဲး လၢပတၢ်ကီတၢ်ခဲဒ်ကစၢ်ယွၤအကလုၢ်ကထါတဲဝဲဒၣ်အသိး ပကဘၣ်အဖှီၣ်ဘၣ်ဆၣ်သနာ်က့န့ၣ်န့ၣ် ပဝဲကိးဒံနီၢ်ဂၤဒဲး ပကမ့ၢ်ပှၤသ့ၣ်တဖၣ်လၢအပာ်သးခူတလ့ၢ် ဒ်ကစၢ်ခရံာ်မၤနၢၤဟီၣ်ခိၣ်အသိး ပဝဲသ့ၣ်တဖၣ်လၢကစၢ်ခရံာ်အဃိန့ၣ်န့ၣ် ပကမၤနၢၤဝဲဒၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢမုၢ်မဆါတနံၤလၢ ပဝဲကိးဒံနီၢ်ဂၤဒဲးလၢပလီၢ်ပကျဲပသနၢၣ်နၢ်ဝဲ အိၣ်သ့ၣ်သ့ၣ်လီၤ. ဒီးပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်လၢ ကစၢ်ယွၤအကလုၢ်ကထါအတၢ်ဟ့ၣ်ဂံၢ်ဘါတမံၤအဃိန့ၣ်တက့ၢ်. မ်ကစၢ်ဆိၣ်ဂ့ၤက့ၤ ပဝဲကိးဒံနီၢ်ဂၤဒဲး ဒီးဆိၣ်ဂ့ၤက့ၤကလုၢ်ကထါစ့ၢ်ကီးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပပုၢ်သရၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဒီးခဲအံၤန့ၣ် ကလဲၤလၢတၢ်ဆီၣ်ထွဲက့ၤ ယွၤအကလုၢ်ကထါတၢ်ကစီၣ် ခီဖျိလၢ တၢ်သးဝံၣ်တယုၢ် ဒီးကဘၣ်တၢ်သးဝံၣ်န့ၢ်ပှၤလၢ သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒီးတနွံညါအံၤန့ၣ်မ့ၢ်စ့ၢ်ကီး လံာ်စီဆှံမုၢ်နံၤအနွံအသိးန့ၣ် တနံၤညါအံၤပကသးဝံၣ် ဒီးစံးထီၣ်ပတြၢၤကစၢ်ယွၤ ခီဖျိလၢ လံာ်စီဆှံတၢ်သးဝံၣ်ဖိတယုၢ်န့ၣ်လီၤ. စီဆှံ, မ့ၢ်လံာ်စီဆှံ, ဟဲမဖးဒီးကဟ့ၣ်ပှၤတၢ်စိကမီၤ, မ့ၢ်တၢ်ကပီၤလ့ကပီၤပကျဲ, ဒုးနဲၣ်ပကျဲဆူမူခိၣ်တၢ်, တၢ်ကွဲးစီဆှံ မ့ၢ်ယွၤကလုၢ်, ဟဲမဖးဒီးကဟ့ၣ်ပှၤတၢ်စိကမီၤ, မ့ၢ်တၢ်ကစီၣ်ဟ့ၣ်ပှၤတၢ်သးမံ, ဒုးနဲၣ်ပကျဲဆူမူခိၣ်တၢ်, လံာ်စီဆှံ ယွၤအကလုၢ်, လၢပှဲၤဒီးယွၤသးစီဆှံ, လံာ်စီဆှံ မ့ၢ်တၢ်ကစီၣ်မုၢ်, ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤ တၢ်ကွဲးစီဆှံ မ့ၢ်ယွၤကလုၢ်, ဟဲပဖးဒီးကဟ့ၣ်ပှၤတၢ်စိကမီၤ, မ့ၢ်တၢ်ကစီၣ်ဟ့ၣ်ပှၤတၢ်သးမံ, ဒုးနဲၣ်ပကျဲဆူမူခိၣ်တၢ်, လံာ်စီဆှံ ယွၤကလုၢ်, လၢပှဲၤဒီးယွၤသးစီဆှံ, လံာ်စီဆှံ မ့ၢ်တၢ်ကစီၣ်မုၢ်, ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤ, လံာ်စီဆှံ ယွၤကလုၢ်, လၢပှဲၤဒီးယွၤသးစီဆှံ, လံာ်စီဆှံ မ့ၢ်တၢ်ကစီၣ်မုၢ်, ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤ, ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤ. စံးဘျုးဘၣ် ဖိသၣ်စၢ်ကိးဂၤဒဲး လၢမၤလၤကပီၤကစၢ်ယွၤခီဖျိလၢတၢ်သးဝံၣ်အံၤန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတနံၤအံၤပစံးဘျုးကစၢ်ယွၤဒိၣ်မး လၢကစၢ်အိၣ်ဒီးပှၤ လၢပတၢ်ဘူၣ်တၢ်ဘါဒီတကတီၢ်ညါလီၤ. ဒီးပစံးဘျုးကစၢ်ယွၤ လၢကစၢ်ဟ့ၣ်ပှၤမုၢ်နံၤဃံလၤ ဒီးကစၢ်ကတဲာ်ကတီၤန့ၢ်ပှၤ လၢပှၤလၢဘူၣ်သကိးဘါသကိးတၢ် ယွၤအပှၤဂီၢ်မုၢ်သ့ၣ်တဖၣ်, ဒီးပှၤလၢအိၣ်စ့ၢ်ကီးဒီး တၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤ, ချုးန့ၢ်နံၣ်သးခု, ချုးန့ၢ်နံၣ်တၢ်စံးဘျုးသ့ၣ်တဖၣ်ကိးဒံးနီၢ်ဂၤဒဲးအဂီၢ်, ဒီးလီၤဆီဒၣ်တၢ်တနံၤညါအံၤ လၢပှၤလၢသ့ၣ်ညါအကျါလီၤ. Auntie သရၣ်မုၣ်နီၣ်ဂံၢ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤညါအံၤ, ဒီးပဆၢဂ့ၤဆၢဝါဘၣ်ပ Auntie သရၣ်မုၣ်စ့ၢ်ကီးန့ၣ်လီၤ. ဒီးပှၤလၢ ချုးန့ၢ်နံၣ်သးခုကိးဂၤဒဲးအဂီၢ် သ့ၣ်နီၣ်ဘါထုကဖၣ်ခဲကၢစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ပစံးဘျုးကစၢ်ယွၤဒိၣ်မး, ဒီးပဖိခွါပာ်ထီၣ်ထီအဝဲဒၣ် ဘါထုကဖၣ်တနံၤလၢအဂီၢ်, ဒီးဖျိထီၣ်ဘၣ်ဒီးဂ့ၤဂ့ၤဘၣ်ဘၣ်, စံးဘျုးကစၢ်ယွၤန့ၣ်လီၤ. ဒီးဒ်န့ၣ်အသိးလီၤ, သ့ၣ်နီၣ်ဘါထုကဖၣ်ဘၣ်စ့ၢ်ကီး လၢပ ဒီပုၢ်ဝဲၢ်သရၣ်အဲၣ်ဒိးဝါ ဖိခွါဖိ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢတၢ်ကွဲးတၢ်ကါတဘျီဒုဝံၤလံ, ဘၣ်သ့ၣ်သ့ၣ်ကအိၣ်တ့ၢ်ဒံး ကဘၣ်ကွဲးကါအသးအဂီၢ်န့ၣ် သ့ၣ်နီၣ်လၢတၢ်ထုကဖၣ်, ဒီးဒ်န့ၣ်အသိးလီၤ, Auntie ရီ အဝဲစ့ၢ်ကီး ခဲအံၤဘၣ်ဒိးပၠးကဒါက့ၤအသး အဃိသတးန့ၣ်ဒီး သ့ၣ်နီၣ်ဘါထုကဖၣ်စ့ၢ်ကီးလၢပ Auntie ရီအဂီၢ်န့ၣ်လီၤ. ဒီး တၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒ်န့ၣ် ပသ့ၣ်ညါလီၤ. တနံၤညါအံၤ ဒ်အမ့ၢ်ဝဲဒၣ် ပျဲၢ်စီၤ လံာ်စီဆှံအမုၢ်နံၤ ဒီးအိၣ်စ့ၢ်ကီးဒီးပျဲၢ်စီၤလဲလိာ်လီၤ. အဃိဒီး သရၣ်ဒိၣ်ဝဲဒၣ်ကဘၣ်လဲၤလၢ ကဲဘါ ဝ့ၢ်တၢ်အိၣ်ဖှိၣ်, ဒီး ပဝဲၢ်သရၣ်ဒိၣ်ဆၣ်လီၤလးအီၤန့ၣ် ကဘၣ်ဟဲလၢပတၢ်အိၣ်ဖှိၣ်ဃုာ်ဒီး သရၣ်သရၣ်မုၣ်ကိးဂၤဒဲးလၢကဘၣ်လဲၤတၢ်က့ၤတၢ် ကစၢ်ကဆိၣ်ဂ့ၤအဝဲသ့ၣ် ဒီးလဲၤတၢ်က့ၤတၢ်ဘၣ်ဂ့ၤဘၣ်အဂီၢ် ကလိၣ်ဘၣ်တၢ်ထုကဖၣ်လီၤ. ဒီးဒ်အမ့ၢ် လံာ်စီဆှံအမုၢ်နံၤအနွံအသိးန့ၣ်ဒီး ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မုၢ်တနံၤအံၤ ပကမၤလၤကပီၤဘၣ်ကစၢ်ယွၤ ခီဖျိလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဃိန့ၣ်ဒီး ပလိၣ်ဘၣ်တၢ်ထုကဖၣ် သ့ၣ်နီၣ်ဘၣ်ထုကဖၣ်န့ၣ်လီၤ. ဒီးအခဲအံၤ ပကရူၢ်သကိး motto လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ ဒီးပဟ့ၣ်လီၤက့ၤတၢ်ဆၢကတီၢ် လၢပတၢ်အိၣ်ဖှိၣ်သရၣ် သရၣ်ဒိၣ်အစုပူၤ လၢကဟံးန့ၢ်က့ၤတၢ်ဆၢကတီၢ်လၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ ဘၣ်ပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲမ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘူလၢအိၣ်လၢပၢ်စုထွဲ. အဘၣ်ပၢ်ဧၢ, ပတမ့ၢ်တၢ်နီတမံၤဘၣ်. ပမ့ၢ်ပှၤဂံၢ်ဆံးဘါစၢ်လၢအအိၣ်ဒီးသးလၢ ဂံၢ်ဆံးဘါစၢ်လၢတၢ်အါမံၤအဆၢကတီၢ်န့ၣ် နမ့ၢ်ကစၢ်ယွၤလၢဖှူပှၤ ခီဖျိလၢခရံာ် ဒီးနပာ်သ့ၣ်သးတၢ်အုၣ်ကီၤ လၢပကမ့ၢ်ကစၢ်အဖိ လၢမ့ၢ်တၢ်ပှ့ၤက့ၤအီၤလၢခရံာ်, ဒီးကိးထီၣ်ဘၣ်နၤလၢပၢ်လၢမ့ၢ်အဘၣ်, ဒ်န့ၣ်အသိး ပကိးထီၣ်ဘၣ်နၤလၢကစၢ် ဒီးပကိးဘၣ်နၤလၢတံၤလၢသကိး, ဒီးဒုၣ်တကစၢ်ဧၢ, ပအိၣ်ဒီးပတၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်, တၢ်ကီတၢ်ခဲအဆၢကတီၢ်န့ၣ်, နမ့ၢ်ကစၢ်တဂၤလၢထီဘိစံးဆၢပှၤ, ဒိကနၣ်ပတၢ်ဃ့သကွံာ်ကညးနၤ, ဒီးဒုးလၢထီၣ်ပှဲၤထီၣ်အကလုၢ်န့ၣ်လီၤ. တနံၤညါအံၤခီဖျိလၢကစၢ်ယွၤအကလုၢ်ကထါ, နသိၣ်လိပှၤ, ပဃုဝဲဒၣ် တၢ်ဃူတၢ်ဖိးသ့ၣ်တဖၣ် လၢပသးအဂီၢ်, လၢထံကီၢ်အဂီၢ်, လၢပဒူၣ်ဖိထၢဖိအဂီၢ်န့ၣ်လီၤ. ဘၣ်ဆၣ်တနံၤအံၤကစၢ်အကလုၢ်ကထါဒ်သိးလိဒၣ်ပှၤ, ခီဖျိလၢခရံာ်အပူၤမး, ပဝဲသ့ၣ်တဖၣ် ပဒိးန့ၢ်တၢ်ဃူတၢ်ဖိးသ့ဝဲဒၣ်အဃိန့ၣ်, တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါ, တၢ်ဆီၣ်သနံး, တၢ်မၤကွၢ်, အိၣ်ဝဲဒၣ်ကိးဂၤဒဲးလီၤ. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်တဂၤလၢအိၣ်လၢ တၢ်ကီတၢ်ခဲခဲလၢာ်အဖီခိၣ်, ဒီးနမ့ၢ်ကစၢ်လၢဒိးန့ၢ်ဒံးတနံၤအံၤတၢ်ကီတၢ်ခဲလၢအိၣ်ဒီးပဝဲသ့ၣ်တဖၣ်ခဲလၢာ်အဃိန့ၣ်, ပစံးဘျုးကစၢ်ယွၤ လၢအဝဲဒၣ်မ့ၢ်တၢ်သ့တၢ်လၢာ်အယွၤ, လၢကတိၤတၢ်ဒီးပှၤ, ဒီးပကတိၤတၢ်ဒီးအသ့ကိးဆၢကိးကတီၢ်ဒဲးအဃိန့ၣ်, မ်ယွၤမံၤဘၣ်တၢ်စံးထီၣ်ပတြၢၤအီၤစိၤစိၤဃၣ်ဃၣ်, ဒီးတနံၤအံၤ ပဒ့ခွါသရၣ်ကျိၤဝါ လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ပဝဲပတသ့ၣ်ညါဘၣ်, ပဆိကမိၣ်တၢ်လီၤလၢမဲာ်ညါအမိၢ်တအိၣ်ပၢ်တအိၣ်, ဘၣ်ဆၣ်တနံၤညါအံၤ အဝဲတဲမး မ့ၢ်စ့ၢ်ကီးတၢ်လၢ ကဲထီၣ်တၢ်လဲၤခီဖျိခးခးတခါ ဘၣ်ဆၣ်တနံၤအံၤထံၣ်က့ၤဝဲဒၣ်ကစၢ်ယွၤအတၢ်ပာ်မူ, ထံၣ်ဝဲဒၣ်ကစၢ်ယွၤအတၢ်ဟ့ၣ်အီၤ တၢ်ဆၢကတီၢ်လၢကကဲထီၣ်က့ၤတၢ်အုၣ်သး, ဒီးကဲထီၣ်စ့ၢ်ကီးယွၤမၤတၢ်လၢပနၢ်တပၢၢ်ဘၣ်န့ၣ်လီၤ. အဃိနကစၢ်ဘၣ်သရၣ်ကျိာ် အဝဲဒၣ်မၤသကိးတၢ်ဒီးပှၤ, ဒီးဟ့ၣ်လီၤအသးလၢတၢ်မၢလီၤသ့ၣ်တဖၣ်အိၣ်ဒီးတၢ်တိာ်တၢ်ပညိၣ်လၢမုၢ်တနံၤကကဲထီၣ်ခရံာ်တၢ်အိၣ်ဖှိၣ်လီၤ. ဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ကီတၢ်ခဲ, ဒူသဝီတၢ်ကီတၢ်ခဲအါမံၤလီၤ. ဘၣ်ဆၣ်အဝဲဒၣ်ဟ့ၣ်လီၤသး အခဲအံၤဒုးခီဖျိလၢထံကီၢ်တၢ်တဘၣ်လီၢ်ဘၣ်စးအဃိဒီး တၢ်လီၢ်တၢ်ကျဲသ့ၣ်တဖၣ်ပှၤအိၣ်တဘူၣ်လီၤဒီးအဝဲသ့ၣ်ဟဲက့ၤအိၣ်ဒီးပှၤ ဒီးတကးဒံးဘၣ် ဟဲက့ၤအိၣ်စ့ၢ်ကီးတအိၣ်သဝံစုသဝံခီၣ်ဘၣ်. မၤစၢၤပဝဲသ့ၣ်တဖၣ်ခီဖျိလၢပၢ်လၢအမ့ၢ်ဒၣ်ဟံၣ်ခိၣ်ဃီခိၣ်သ့ၣ်တဖၣ် လၢပဝဲသ့ၣ်တဖၣ်ပကအိၣ်ဒီးတၢ်ရ့လိာ်သးဒီးကစၢ်ယွၤ အဝဲဒၣ်ဘၣ်မူဘၣ်ဒါ, ဒီးပထံၣ်ဘၣ်ဝဲဒၣ်တမ့ၢ်လၢမူဒါအဃိဘၣ် မ့ၢ်ပှၤတဂၤလၢအဲၣ်ဘၣ်သးသမူသ့ၣ်တဖၣ်. အဃိန့ၣ် နကဆိၣ်ဂ့ၤအီၤ ဒီးလီၤဆီဒၣ်တၢ်မၤသးဘိလၢမ့ၢ်သရၣ်မုၣ်စူၤစူၤသ့, ကစၢ်သးဘိယွၤလါလၢကဟဲန့ၣ် ကဆံးစၢ်လီၤ. အဖိခိၣ်တလိၤဘၣ်, ဘါထုကဖၣ်လၢကစၢ်ယွၤကတဲာ်ကတီၤ ဒီးမၤလိက့ၤတၢ်ခဲလၢာ်ဒီးဆၢကတီၢ်ဘၣ် ကထံၣ်ဘၣ်ဒၣ်ဖိမ့ၢ်ပှဲၤဒီးတၢ်အိၣ်ဆူၣ်အိၣ်ချ့, ဒီးအဝဲသ့ၣ်တၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤပစံးဘျုးကစၢ်ယွၤလီၤ. မ့ၢ်ဒၣ်မုၢ်ကတီၢ်နံၤ ဒီးတနံၤညါအံၤမ့ၢ်စ့ၢ်ကီးလံာ်စီဆှံအမုၢ်နံၤ, အဃိပသးခုလၢပနၢ်ဟူဘၣ်သူၣ်စၢ်သးဘီၣ်သ့ၣ်တဖၣ် စံးထီၣ်ပတြၢၤကစၢ်ယွၤလီၤ. ဒီးက့ၤပထံၣ်ဘၣ်သူၣ်စၢ်သးဘီၣ်သ့ၣ်တဖၣ် လၢသရိာ်စိမိၤပူၤ အိၣ်တ့ၢ်ဒၣ်စှၤစှၤဖိ, အဂ့ၢ်ဒ်လဲၣ်, ပသ့ၣ်ညါခဲအံၤတိာ်ကွံာ်ဆၢကတီၢ် ပှၤသးစၢ်ဒဲးဆါ, ပှၤသးပှၢ်ဒဲးဆါ, ပှၤဖိသၣ်ဒဲးဆါအဃိန့ၣ်ကစၢ်ဧၢ, ပထံၣ်ဘၣ် ကျဲးစၢးကရၢခိၣ်အနီၢ်ကစၢ်ဒၣ်ဝဲမ့ၢ်ဂ့ၤ, ဒ်န့ၣ်အသိးကစၢ်ကရူၢ်ခိၣ်နၢ်သ့ၣ်တဖၣ်တနီၤ ဘၣ်လဲၤခီဖျိတၢ်ဆူးတၢ်ဆါလီၤ. ဒ်လဲၣ်အံၤကစၢ်ဧၢ, တၢ်ဆူးတၢ်ဆါသ့ၣ်တဖၣ်မၤတံာ်တာ်သ့ဒီးပနီၢ်ခိလီၤ. ပနီၢ်သးလၢအမ့ၢ်ကစၢ်ယွၤအတၢ်အံၤဒုး မၤတံာ်တာ်ဝဲတသ့ဘၣ်. အဃိဘါထုကဖၣ်လၢတနံၤအံၤကစၢ်ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲး လၢဟဲဒီးသူၣ်ဘူၣ်သးလၢကစၢ်အခီၣ်ထံးမဲာ်ညါ, နကဆိၣ်ဂ့ၤအီၤကိးဂၤဒဲး ဘၣ်ဘျုးဘၣ်ဆိၣ်လၢနၤ, ဒီးလၢအိၣ်တမုာ်အိၣ်တဆူၣ်သ့ၣ်တဖၣ်အံၤ ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်, ဒီးမၤလၤကပီၤဒံးနၤဆူညါအါထီၣ်, ကစၢ်သးဘိယွၤဧၢ, လီၤဆီဒၣ်တၢ်မုၢ် 6 နံၤ, တနံၤအိၣ်ဒီးကျဲးစၢးကရၢ ဖိသ့ၣ်တဖၣ် စးထီၣ်လၢပပုၢ်သရၣ်ဟ့ၣ်သါလၢမ့ၢ်သးစၢ်တၢ်အိၣ်ဖှိၣ်သရၣ်, ဒီးဖိလံၤသ့ၣ်တဖၣ်ဟံးန့ၢ်ဝဲဒၣ် တၢ်တီကျိာ်မဲပှၤလၢကစၢ်ကလုၢ်ကထါလီၤ. နကဆိၣ်ဂ့ၤဘၣ်ပုၢ်ဒ့ခွါသရၣ် ဃုာ်ဒီးမၤသးဘိ, နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ, မၤသးဘိစ့ၢ်ကီး ပဟူးအသးဒီးပသ့ၣ်ညါတၢ်ဆူးတၢ်ဆါတနီၤလၢသွံၣ်ထံအဃိန့ၣ်, တၢ်တမုာ်တလၤကအိၣ်စ့ၢ်ကီးလီၤ. ဘါထုကဖၣ်လၢကစၢ်ကဘၣ်ဘျါက့ၤ ဒီးကဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့, မၤလၤကပီၤနၤဆူညါကွ့ၢ်ကွ့ၢ်, တကးဒံးဘၣ် တနံၤညါအံၤ ပသရၣ်မုၣ်ရှါဒၣ်လဲာ်အိၣ်ဒီးတၢ်ရဲၣ်တၢ်ကျဲၤလၢဘၣ်တီခိၣ်ရိၣ်မဲဒၣ်တနံၤညါအံၤပိာ်မုၣ်ကရၢ, တၢ်သတြီလံာ်စီဆှံမ့ၢ်ဂ့ၤ, Bible quiz သ့ၣ်တဖၣ်မ့ၢ်ဂ့ၤ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဆၢထၢၣ်ဆ့ၣ်နီၤကကဲကပှဲၤပှဲၤဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢပအိၣ်ဒီးအါတံၤနီၣ်ဂံၢ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤညါအံၤန့ၣ်လီၤ. ပဆၢဂ့ၤဘၣ်သရၣ်မုၣ်လီၤ. အပူၤကွံာ်စှၤသီဒ်အဝဲစ့ၢ်ကီးအိၣ်တဆူၣ်ဘၣ်. ဒီးကစၢ်သးဘိယွၤအဝဲဒီးစံးဆၢသွံၣ်ဆၢစ့ၢ်ကီး, အဃိကပလီၢ်သးလၢတၢ်ကိးမံၤဒဲးဒီးမူဒီးမၤလၤကပီၤဒံးကစၢ်ယွၤအါထီၣ်, ဒ်မ့ၢ်ဖိမုၣ်လၢဟ့ၣ်လီၤတ့ၢ်လံသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဒီးတကးဒံးဘၣ် ပဆၢဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဖျဲၣ်ဝဲဒၣ်လၢလါ August ပီကိးဂၤဒဲး, ဘါထုကဖၣ် ဒီးဆၢဂ့ၤဆၢဝါအဝဲသ့ၣ်ကဘၣ်ဆိၣ်ဂ့ၤလၢနၤ, ဃုာ်ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်သ့ၣ်တဖၣ်ကိးဂၤဒဲး, ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့အီၤမၤစၢၤဘၣ်န့ၣ်တက့ၢ်. ပစံးဘျုးနၤလၢပဖိခွါလ့ကပီၤ လၢအမ့ၢ်ဒၣ်သရၣ်အဲၣ်ဒိၣ်ဝါ အဖိခွါဖိလီၤ. ကစၢ်သးဘိယွၤဧၢ, အိၣ်ဖျဲၣ်အိၣ်ဒံးဒၣ်ခံသီသၢသီလီၤ. ဒီးခီဖျိလၢအသွံၣ်ကျိၤသ့ၣ်တဖၣ် ဒီးအတၢ်သးထီၣ်သးလီၤ တဘၣ်လီၢ်ဘၣ်စးအဃိန့ၣ် ဖိသၣ်အိၣ်တၢ်သၢသီလီၤ ဘၣ်ကွဲးအသး တၢတပတီၢ်ဒုးဝံၤလံ. အဃိကစၢ် စံးဘျုးကစၢ်ယွၤ, ဖိသၣ်တဂၤအံၤတၢ်ကီတၢ်ခဲ ဒိၣ်ဒိၣ်မုၢ် သုတမၤတံာ်တာ်အီၤတဂ့ၤ. ဒီးကစၢ်သးဘိယွၤဧၢ, ကိၣ်ဆူၣ်ချ့ အိၣ်မူပှဲၤဒီးတၢ်ဂံၢ်တၢ်ဘါ, ဒီးတၢ်ဆူးတၢ်ဆါအက့ၢ်အဂီၤသ့ၣ်တဖၣ်လၢကမၤတံာ်တာ်ခဲလၢာ်လၢပှၤနစၢ်ဖိယ့ၣ်ၡူးခရံာ်အမံၤ, ကစၢ်ကမၤဘျါက့ၤ ဒီးအဝဲဒၣ်ကပှဲၤဂံၢ်ပှဲၤဘါအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢတနံၤညါအံၤ ပအိၣ်ဒီးတၢ်ခွဲးတၢ်ယာ်တၢ်ဆၢကတီၢ် လၢပကအိၣ်ဘၣ်လၢကစၢ်ယွၤအမဲာ်ညါ တမ့ၢ်ထဲပဝဲတဒူၣ်တထၢဘၣ်. ကစၢ်ယွၤဧၢ, မ့ၢ်ကစၢ်ယွၤမၤလဲၢ်ထီၣ်ဝဲဒၣ် ဘီမုၢ်ဒဲ လၢပကဘူၣ်သကိးဘါသကိးယွၤတမ့ၢ်လၢထဲ သရိာ်စိမိပူၤဘၣ်. ဒီးပတနီၤအိၣ်လၢတၢ်လီၢ်အယံၤ ဘၣ်ဆၣ်ဘူၣ်သကိးဘါသကိးတၢ်ဒီးပှၤလၢ Zoom meeting အပူၤ, တနီၤလၢ Facebook live stream သ့ၣ်တဖၣ်, တနီၤလၢ YouTube channel သ့ၣ်တဖၣ်, ဒီးပဒီပုၢ်ဝဲၢ်လၢပာ်သူၣ်ပာ်သး, ဒီးဟဲဒီးဘူၣ်သကိးဘါသကိးယွၤလၢဂီၤထၢၣ်သၢတၢ်ဘူၣ်တၢ်ဘါကိးဂၤဒဲး, နကဟ့ၣ်အီၤတၢ်အိၣ်ဆူၣ်ချ့ ခီဖျိလၢအဝဲသ့ၣ်တၢ်ရ့ဒီးကစၢ်ယွၤလၢဂီၤဂီၤအံၤအဃိ ကဒိးန့ၢ်တၢ်သးမံတၢ်သးမုာ်လၢခရံာ်အပူၤ, ဒီးအဒိၣ်ကတၢၢ် ကယဲၢ်မ့ၢ်စံးထံၣ်န့ၢ်တၢ်ဖံးတၢ်မၤ ဒီးတၢ်ဆိကမိၣ်ဆိကမး တၢ်လၢအမၤဝဲတမံၤဂ့ၤတမံၤ ကစၢ်ယွၤကနဲၣ်အီၤကျဲ, ခီဖျိလၢအဝဲသ့ၣ်ပာ်လီၤကစၢ်လၢနီၣ်ဂံၢ်တၢ, ဒီးစးထီၣ်တၢ်အိၣ်မူလၢတနံၤညါအံၤအဃိန့ၣ်လီၤ. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢပှၤဘူၣ်သကိးဘါသကိးတၢ်သ့ၣ်တဖၣ်အကျါ, ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢသးပှၢ်ဖးဒိၣ်လံ. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢသးခုလၢရ့ဘၣ်ဒီးကစၢ်ယွၤအဃိန့ၣ်လီၤ. ပထံၣ်ဘၣ်ပဖံဒီကၠံသးခု, ဒီးဝဲလၢပသးခုလီၤ. ဖိမုၣ်လၢအံးထွဲကွၢ်ထွဲနကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ပတံၤဒီဒီးဒူၣ်ဖိထၢဖိလၢဘၣ်ထွဲဒီးအီၤတကးဒံးဘၣ်, တံၤဒီးမ့ၢ်ပှၤပိာ်မုၣ်နကဆိၣ်ဂ့ၤအီၤလၢသးပှၢ်ဆၢကတီၢ်, ပထံၣ်ဘၣ်ပညါမူလၢၢ်ထူမုၢ်ဒီးဒူၣ်ဖိထၢဖိလီၤ. မ့ၢ်မိၢ်တဂၤလၢသူၣ်ဖှံသးညီတၢ်ထီဘိလီၤ. နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤအီၤအိၣ်ဒီးအံးထွဲကွၢ်ထွဲ ဖံဖံပှဲၤဖီဒီးဒူၣ်ဖိထၢဖိဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤမၤစၢၤဘၣ်ဖံပှဲၤဖီဒီးဒူၣ်ဖိထၢဖိ, လီၤဆီဖံအိၣ်ဒီး cholesterol တၢ်ဆူးတၢ်ဆါတဆံးတက့ၢ်. ကစၢ်ကမၤဘျါက့ၤအီၤတကးဒံးဘၣ် ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဖံလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ်လီၤ. နဆိၣ်ဂ့ၤတ့ၢ်လံအီၤအသိး ဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံအီၤဖုအီၤခံဂၤလၢကိၣ်ဆူၣ်ချ့, ဃုာ်ဒီးဖိလံၤလၢဘၣ်ထွဲဒီးကိးဒ်နီၢ်ဂၤန့ၣ်လၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်, ကစၢ်သးဘိယွၤဧၢ, ပထံၣ်ဘၣ်ပညါလၢာ်သီဒီးဒူၣ်ဖိထၢဖိသ့ၣ်တဖၣ်, နကဆိၣ်ဂ့ၤအီၤ လီၤဆီညါ, အဝဲဒၣ်အိၣ်ဒီးပျုၢ်ဆါတခါအံၤ ကစၢ်ကမၤဘျါက့ၤအီၤ, ဒ်န့ၣ်အသိးယွၤပကစၢ်ဧၢ, ပဘါထုကဖၣ်ဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံဘဲ, ပထံၣ်ဘၣ်လၢဘူၣ်သကိးဘါသကိးတၢ်ဒီးပှၤကိးမုၢ်လီၤဟးတသ့ဘၣ်, မဲာ်ချံတထံၣ်တၢ်ဘၣ် နကဆိၣ်ဂ့ၤအီၤ ဒီးကစၢ်သးဖိသ့ၣ်တဖၣ်လၢအံးထွဲကွၢ်ထွဲကိးဂၤဒဲး နကဆိၣ်ဂ့ၤအီၤ, ပထံၣ်ဘၣ်အန့ၣ်နီၢ်လူအမိၢ်လၢအမ့ၢ်ဖံဒုဘါထုကဖၣ်သကိးတၢ်ဒီးပှၤလၢ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, ဖု Reverend စီၤဘီ နကဆိၣ်ဂ့ၤအီၤ, 82 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးဝဲစံးလီၤတၢ်ဆါအံၤလံ, ဘၣ်ဆၣ်ဘၣ်ဆဲးကသံၣ်တဘျီလီၤကီကလ့ၢ်တၢ်ဂံၢ်စၢ်ဘါစၢ်လီၤ. ပအိၣ်စ့ၢ်ကီးဒီး ပဖုသရၣ်ဒိၣ်စိ, ကိးမုၢ်ဂီၤဒဲး ပထံၣ်ဘၣ်လၢတၢ်ဘူၣ်တၢ်ဘါအလီၢ်လီၤ. အဝဲစ့ၢ်ကီးအိၣ်ဒီးတၢ်ဂံၢ်စၢ်ဘါစၢ်လၢမ့ၢ်ကလ့ၢ်တၢ်ဂံၢ်စၢ်ဘါစၢ် ဘၣ်အူကသံၣ်ထီဘိလီၤ. နကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးသရၣ်မုၣ်လၢဘၣ်ထွဲဒီးဖိလံၤဒီးဒိၣ်တြဲၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး မၤနိမံၤပှၢ်ပိာ်ခွါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖံဖုမၤမၤ လၢတၢ်မၤတံာ်တာ်လၢမ့ၢ်ဒၣ်သွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကး ဖု Isaac လၢသးပှၢ်ဆၢထီၣ်လၢလီၢ်မံခိၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံခရံာ်မ့ၢ်ဖံရူခါသ့ၣ်တဖၣ်ကိးဂၤဒဲး, ထံၣ်ဘၣ်စ့ၢ်ကီးညါစၢ်တဖီအမိၢ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ ဖံအိၣ်ဒီးတၢ်သးအံၤတၢ်ဆူးတၢ်ဆါ ကစၢ်ကမၤဘျါက့ၤ, ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်စ့ၢ်ကီးဖံထူဂ့ၤ, ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒီးဖိလံၤသ့ၣ်တဖၣ် အဝဲဒၣ် 86 နံၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်စ့ၢ်ကီးဒီး ခိၣ်နၢ်သရၣ်သမါသ့ၣ်တဖၣ် ဖံဖရံ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့, ထံၣ်ဘၣ်လၢတၢ်ဘူၣ်တၢ်ဘါ ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ, တကးဒံးဘၣ်ကစၢ်သးဘိယွၤဧၢ, ဆၢဂ့ၤဆၢဝါဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီး လၢသရိာ်စိမိပူၤ ပထံၣ်ဘၣ်ဝဲဒၣ် အန့ၣ်တဘိ, နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ဘျုးကအိၣ်ဆူၣ်အိၣ်ချ့လံ, ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့ဒီးမၤလၤကပီၤနၤအါထီၣ်, ပအိၣ်စ့ၢ်ကီးဒီးပတံၤပယိၤပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ခီ ကိးမုၢ်ဂီၤဒဲး ပထံၣ်ဘၣ်လၢသရိာ်စိမိအပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ အအိၣ်မ့ၢ်ပှၤတဂၤလၢထီဘိကတဲာ်ကတီၤဆိသး ထီဘိနကဆိၣ်ဂ့ၤအီၤ ဆိၣ်ဂ့ၤဆံးဖိကီၢ်ဖိလၢအဘၣ်ထွဲဒီးအီၤ ဆိၣ်ဂ့ၤဘၣ်စ့ၢ်ကီးဒံးဖံဘဲဘဲလီၤ. ကိးမုၢ်ဂီၤဒဲး ပထံၣ်ဘၣ်လီၤ. အခဲအံၤဒ်ကစၢ်သးဘိယွၤ ခီဖျိဖိမုၣ် ဖီသရၣ် ပပုၢ်ဒ့မုၣ်ဖီစုဘၣ်ထီၣ်တၢ်ဆါဟံၣ်အဃိ အဝဲဒၣ်ဘၣ်လဲၤအိၣ်ခိးဝဲလီၤ. နကဆိၣ်ဂ့ၤဘၣ်ဖံဘဲဘဲ အိၣ်ဒီးတၢ်ကူၣ်တၢ်ဆူၣ်တၢ်ဆါလၢအမၤတံာ်တာ် ကစၢ်ကမၤဘျါက့ၤအီၤ တကးဒံးဘၣ်ယွၤပကစၢ်ဧၢ, မိၢ်လၢဒ့န့ၢ်ပှၤတၢ်ဘါထုကဖၣ်လၢအဂီၢ်လီၤ. ကစၢ်အဘျုးအဖှိၣ်အဃိ အဝဲဒၣ်ကစၢ်သးဘိယွၤအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ ဘၣ်လုၢ်ဘၣ်စၢၤလၢနၤတကးဒံးဘၣ် ယွၤပကစၢ်ဧၢ, ကဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးဖုပီဒီးဖံအံၤဆံဒူၣ်ဖိထၢဖိလီၤ. မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢလီၤအဲၣ်လီၤကွံမးလၢနီၢ်သးတဖၣ်လီၤ. နကဆိၣ်ဂ့ၤဖုပီအိၣ်ဒီးကးတၢ်ဆူၣ်တၢ်ဆါလၢမၤတံာ်တာ်အီၤဒၣ်ကယဲၢ် ထံၣ်ဘၣ်လဲၤထီၣ်တၢ်ဖံးတၢ်မၤကဲ နကဆိၣ်ဂ့ၤဘၣ်စ့ၢ်ကီးဖံအံၤဆံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်န့ၣ်အသိး ကစၢ်သးဘိယွၤဧၢ, ကဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ကဆၢဂ့ၤဆၢဝါဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲး လီၤဆီဖုဖိကစၢ်ပၢ်, နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဆံးဆံးတၢ်ဆူၣ်တၢ်ဆါလၢမၤတံာ်တာ် ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးဖုသးရဘီပၢ် 90 ဘျဲၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤဘၣ်စ့ၢ်ကီးဒံးဖုတၢ်အီၣ်တၢ်အီလၢအအိၣ်သ့ၣ် ပကဲကဲဘၣ်ဒိၣ်ဒီးမံကန့ၢ်, ဆိၣ်ဂ့ၤဘၣ်စ့ၢ်ကီးဒံး ဖံဆါဘါထုကဖၣ်လၢအဂီၢ်လီၤ 90 ဘျဲၣ်လံ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးကစၢ်သးဘိယွၤဧၢ, စံးဘျုးနၤလၢဖံဆါအဃိလီၤ. အဝဲလဲၤထီၣ်က့ၤလီၤ လဲၤက့ၤဖံးမၤကဲဒံးအဖၢမုၢ်လီၤ တၢ်သးခုလီၤ 90 ဘျဲၣ်လံ. နကဆိၣ်ဂ့ၤဘၣ်စ့ၢ်ကီး ပပိာ်မုၣ်လၢမဲာ်ချံတထံၣ်တၢ် ကစၢ်ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ, ဒ်န့ၣ်အသိးယွၤပကစၢ်ဧၢ, ပအိၣ်စ့ၢ်ကီးဒီးညါဖီတသုးမုၢ်အမိၢ် 90 ဘျဲၣ်လံ. ကစၢ်သးဝဲဟဲအိၣ်လၢဝ့ၢ်ဒၣ်လဲာ်တမုာ်ဘၣ် အိၣ်မူဒၣ်လၢအသဝီလီၤ ဘါထုကဖၣ်ဖံ 90 ဘျဲၣ် နကဟ့ၣ်အီၤတၢ်ဂံၢ်တၢ်ဘါ, တံၤလံၤပှ့ၤဒိၣ်အမိၢ်သးပှၢ်ဘါထုကဖၣ်လီၤ. ကစၢ်သးနကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဆၢဂ့ၤဘၣ်စ့ၢ်ကီးဒံး ဖံအဲမလ့ၣ်ဖံ အဂီၢ်စ့ၢ်ကီး 90 ဘျဲၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးသ့ၣ်ကိးဖးလ့မ့ၢ်ပှၤပိာ်မုၣ် ဘါထုကဖၣ်လၢအဂီၢ်လီၤ ဖံ 90 ဘျဲၣ်လံ. ကစၢ်ဘၣ်ဆၣ်မ့ၢ်မိၢ်တဂၤလၢ အဲၣ်တၢ်သးခုကစီၣ်သးလၢအဲၣ်ကစၢ်ယွၤအံၤ ကလီၤဘၣ်လၢဖိသ့ၣ်တဖၣ်အဖိလံၤသ့ၣ်တဖၣ်အလိၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပဒီးဖံမ့ၢ်ရံလၢမ့ၢ်ပတံၤသရၣ်စီၤဝါအမါ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံး အါန့ၢ်မုၢ်မုၢ် အါန့ၢ်မ့ၢ်ရံ ဒ်န့ၣ်အသိးကစၢ်သးဘိယွၤဧၢ, ပထံၣ်ဘၣ်ညါအံၤဆိၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ သွံၣ်ဆၢဆၢလၢမၤတံာ်တာ် ကစၢ်ကမၤဘျါက့ၤ လၢခရံာ်အမံၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ပဒီးညါဟူမိၢ်ထံၣ်ဘၣ်ကိးမုၢ်ဂီၤလီၤ. ပဆၢဂ့ၤဆၢဝါဘၣ်ညါဟူမိၢ်မ့ၢ်မိၢ်တဂၤလၢဘူးဘံဟံၣ်ဖိဃီဖိလၢတၢ်ထုကဖၣ်လီၤ. ဒီးဘါထုကဖၣ်လၢဖုတံၤအီဘီအဂီၢ်လီၤ. ပနၢ်ဟူအခ့ကစၢ်သးဘိယွၤဧၢ, အဝဲဒၣ်အီၣ်တၢ်တနုာ်ဘၣ်, ဒီးလၢကလံၤမၤတံာ်တာ်အဃိ အိၣ်လၢလီၢ်မံခိၣ်လီၤ. အဃိဘါထုကဖၣ် ကစၢ်ဧၢ, တနံၤညါအံၤမတၤမးတြီကစၢ်ယွၤအတၢ်ဆိၣ်ဂ့ၤတသ့ဘၣ်. နမ့ၢ်ကစၢ်တဂၤလၢဆိၣ်ဂ့ၤပှၤဒီးဒုးအိၣ်ကၢအိၣ်ခိးပဝဲသ့ၣ်တဖၣ်လီၤန့ၣ် နတၢ်အဲၣ်လီၤအသိးန့ၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖုတံၤအီဘီ, ဟ့ၣ်အီၤတၢ်ဂံၢ်တၢ်ဘါတကး ပတံၤသရၣ်ဒိၣ်ဆၣ်မူအဂီၢ် ဘါထုကဖၣ်လီၤ. ပလိၣ်ဘၣ်တၢ်ထုကဖၣ်လၢအဝဲဒၣ်အဂီၢ်လီၤဆီဒၣ်သူၣ် တၢ်ဂံၢ်စၢ်ဘါစၢ်, အဲၣ်ဒိးဘၣ်လဲဝဲဒၣ်အသူၣ်လီၤ. ဘၣ်ဆၣ်အဝဲဒၣ်မုၢ်လၢ်ဝဲဒၣ်လၢကစၢ်ယွၤ ပှၤလၢအိၣ်လၢခရံာ်ပူၤန့ၣ် ကဆီတလဲတၢ်အသီအဃိန့ၣ် ကစၢ်ပနာ်လၢကစၢ်ကမၤဂ့ၤတၢ်အသီလၢအဝဲဒၣ်အပူၤ ကဲထီၣ်တၢ်အုၣ်သးနီၢ်နီၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်ဒီးပတ့တိာ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ်လီၤ. နကတိၤတၢ်ဒီးတနၢ်ဟူတၢ်ဂ့ၤလၢၤ ဘၣ်ဆၣ်မ့ၢ်တၢ်အဲၣ်ယွၤပျံၤယွၤဒ်ထီဘိမ့ၢ်ပှၤလၢအဆီၣ်လီၤသးလၢကစၢ်အမဲာ်ညါလီၤ. တ့တိာ်အမိၢ်ညါကဲထု လၢအိၣ်ဒီးသူၣ်ဃ့ထီဘါထုကဖၣ်လၢကစၢ် နကဟ့ၣ်က့ၤအီၤတၢ်ဂံၢ်တၢ်ဘါဒီးဆူၣ်ချ့တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤပိာ်လ့အပၢ်လၢသးပှၢ်ဆၢကတီၢ် တနၢ်ဟူတၢ်ဂ့ၤဘၣ်. ဒ်န့ၣ်အသိးတံၤလူၢ်မီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆၢဂ့ၤဘၣ်စ့ၢ်ကီးဒံး တီကလုၢ်ထူဖံ အိၣ်ဒီးစုခုၣ်ခီၣ်ခုၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ညါဆၢဖိမုၣ်ဘါထုကဖၣ်လၢအဂီၢ်လီၤ. ကစၢ်ဘျုးအိၣ်ဆူၣ်ချ့ဖးဒိၣ်နကဆိၣ်ဂ့ၤအီၤ ဒီးဒူၣ်ဖိထၢဖိလၢအဘၣ်ထွဲဒီးထံလီၢ်ကီၢ်ပူၤထံအီၤကီၢ်ကိးဒဲးဆိၣ်ဂ့ၤအီၤ ပအိၣ်စ့ၢ်ကီးဒီးတံၤခ့ၣ်ကၠံပၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ အဝဲဒၣ်အိၣ်သူၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဒ်သိးယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ထီၣ်တၢ်သးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါဒီးဃံလၤထီဘိသ့ၣ်တဖၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကမံးမိၢ်ပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ကစၢ်ခုၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လၢဖံအဖြ့ၣ်မိၢ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးသရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ ကစၢ်ဘျုးဖှိၣ်ဟိဝါထီၣ်က့ၤလီၤဖဲကြၢးကဲဒံး နကဆိၣ်ဂ့ၤအီၤ ဒ်န့ၣ်အသိးကစၢ်သးဘိယွၤဧၢ အံးထွဲကွၢ်ထွဲပၢဆှၢဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါကိးဂၤဒဲး နကဆိၣ်ဂ့ၤအီၤ နကဟဲအီၤတၢ်ဂံၢ်တၢ်ဘါဒ်န့ၣ်အသိး ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပသရၣ်မုၣ်ထံမူအမိၢ်သးပှၢ် နကဟဲအီၤတၢ်ဂံၢ်တၢ်ဘါ, ဒ်န့ၣ်အသိးကစၢ်ဖံဖလဲစ့မိၢ် ပထံၣ်ဘၣ်ဟးထီၣ်က့ၤလီၤတဘျီတခီၣ် ဟ့ၣ်အီၤတၢ်ဂံၢ်တၢ်ဘါ 82 လံ ဖံဖဲထူ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒ်န့ၣ်အသိးဘါထုကဖၣ်လၢပဖုစီၤရ့ၣ်အဂီၢ်လီၤ. ကစၢ်သးဘိယွၤလၢပသိၣ်ပူၤထံနုာ်တခါအံၤ ကစၢ်ကမၤဘျါက့ၤအဖိလၢပှၤ နကစၢ်ဖိယ့ၣ်ၡူးခရံာ်အမံၤ ဒီးဒုၣ်ဒီးမၤလၤကပီၤနၤဆူညါ ပအိၣ်ဒီးကၠိကရၢၢ်ပူၤသူၣ်က့သးပှၢ်သ့ၣ်တဖၣ်လီၤ. ကစၢ်သးဘိယွၤပအိၣ်ဒီးဖုစီၤရ့ၣ်စ့ၢ်ကီးလီၤ. 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ အဝဲခီၣ်တခါကၢ် ကက့ၤဘၣ်လီၤဘၣ်စးဒ်မ့ၢ်တၢ်လၢအကီလီၤအဃိ ကစၢ်ဘါထုကဖၣ်လၢအဝဲဒၣ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤအီၤစ့ၢ်ကီး ဖိသ့ၣ်တဖၣ်လၢအံးထွဲကွၢ်ထွဲအီၤ ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးပဖု လၢအဝဲဒၣ်ဟဲဒီးကွဲးမဲာ်ချံဒီးဒိးပၠးအသးအံၤ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ဒီးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒီပုၢ်ဝဲၢ်သီသံၣ်ဘှဲလီၤ. ကစၢ်သးဘိယွၤဧၢ, လီၤဆီဒၣ်တၢ်ခီဖျိလၢ ကဘီယူၤသ့ၣ်တဖၣ်အတၢ်လဲၤဒီးတၢ်ဒုးတၢ်ယၤသ့ၣ်တဖၣ်အဃိ ပဒီပုၢ်ဝဲၢ်တနီၤလၢခ့ၣ်နၢ်မံ ပထံၣ်ဘၣ်ဝဲဒၣ် ဟဲတုၤဝဲဒၣ်လၢတၢ်အိၣ်ကဒုအဂီၢ်လီၤ. ကစၢ်သးနကဆိၣ်ဂ့ၤဝဲသ့ၣ်တဖၣ် လီၤဆီဒၣ်တၢ် ပတံၤသရၣ်စ့န့ၣ် အဝဲၢ်ခွါလၢအမ့ၢ်ဝဲဒၣ် သရၣ်စၣ်စံၣ်လၢပပၢ်ကလံၤမၤတံာ်တာ်အီၤလီၤ. ကစၢ်သးဘိယွၤအဝဲခဲအံၤ ဘၣ်ဟဲအိၣ်ကဒုလၢပတံၤသရၣ်စ့န့ၣ်အဟံၣ်လီၤ. နကဆိၣ်ဂ့ၤမၤစၢၤဘၣ် အဝဲဒၣ်ကလံၤမၤတံာ်တာ်အီၤ ဟးထီၣ်က့ၤလီၤသ့အီၤ ခီဖျိလၢတၢ်ဒုးတၢ်ယၤဒီးတၢ်အိၣ်သးတဂ့ၤဘၣ်အဃိန့ၣ် တၢ်ဒူဖိသဝီဖိသ့ၣ်တဖၣ်ဘၣ်သုးလီၢ်ကဒီးလံ. ဘါထုကဖၣ်လီၤ. လၢအိၣ်တ့ၢ်သ့ၣ်တဖၣ်ဒုးအိၣ် ဘၣ်ဆၣ်ဘၣ်အိၣ်ကနၣ်လီၤအဂ့ၢ်ဒ်လဲၣ်. တၢ်ဒုးတၢ်ယၤသ့ၣ်တဖၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ် ခီဖျိလၢကစၢ်သးစီဆှံပဝဲသ့ၣ်တဖၣ်အဃိလီၤ. အဃိပဆၢဂ့ၤဘၣ်စ့ၢ်ကီးဒ်အဖု နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ကစၢ်သးဘိယွၤဧၢ ပဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်ဒီး ပတံၤစၣ်တံၣ် လၢကလံၤမၤတံာ်တာ်အီၤယံာ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢအၣ်တ့ၢ်အါၡၢ်အဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပညါထံဖီလၢဘၣ်တြီအသးလၢစဲး နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖုကျိာ်ဒူၣ်စ့ပၢ် အိၣ်လၢလီၢ်မံခိၣ်ယံာ်လံ ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးကအိၣ်ဆူၣ်အိၣ်ချ့ထီၣ်က့ၤ ဒီးစံၣ်လီၤက့ၤ ဟးထီၣ်က့ၤလီၤ ဒီးကစၢ်သးဘိယွၤကတဲာ်ကတီၤန့ၢ်ဖိလၢအံးထွဲကွၢ်ထွဲ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဖံဖီဂ့ၤ ဆိၣ်ဂ့ၤဘၣ်စ့ၢ်ကီး အဝဲစ့ၢ်ကီးကလံၤမၤတံာ်တာ်လၢ 80 ဘျဲၣ်မးလီၤ. ဘါထုကဖၣ်လၢဖံဖီဂ့ၤအဂီၢ်လီၤ. ဆိၣ်ဂ့ၤဘၣ်အတံၤအဲၣ်လဝါ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဖံခုးလၢကလံၤမၤတံာ်တာ် ဘါထုကဖၣ်ဖံဖီဒိၣ် နကဟ့ၣ်အီၤတၢ်ဂံၢ်တၢ်ဘါ ဖံဖံခါရံၣ်ဖိ နကဆိၣ်ဂ့ၤအီၤ ဖံမုၢ်မုၢ်ဝါ နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးကစၢ်သးဘိယွၤဧၢ ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ပဆၢဂ့ၤဘၣ်စ့ၢ်ကီးဒ်တၢ်ဝါအမိၢ်ပၢ်လၢသးပှၢ်ဆၢကတီၢ် ဒီးတကးဒံးဘၣ် ပအိၣ်ဒီးဒူၣ်ဖိထၢဖိကျါ သူၣ်က့သးပှၢ်လၢပတသ့ၣ်ညါလၢဘူၣ်သကိးဘါသကိးတၢ်ဒီးပှၤလၢတၢ်သးတဖျၢၣ်ဃီကိးအါမးလီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပအိၣ်ဒီးကစၢ်ဖိမုၣ်ဖိခွါ လၢဘူၣ်သကိးဘါသကိးတၢ် တနီၤဘၣ်အိၣ်လၢတၢ်သုးလီၢ်သုးကျဲဒၣ်လဲာ်, ပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢတုၤအလီၢ်, မ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ, ဒီးဘါထုကဖၣ်တၢ်ကူၣ်ဘၣ်ကွၢ်သိသ့ၣ်တဖၣ်အဂီၢ်လီၤ. ဆၢကတီၢ်ဒ်အံၤ ဘၣ်လုၢ်က့ၤတၢ်အိၣ်ဖှိၣ်ဖိလၢဖဲလဲၣ်တတီၤလဲၣ်, အိၣ်လၢထး အိၣ်လၢလာ် အိၣ်လၢထံဆၢကီၢ်ဆၢ ဒီးတနီၤကစၢ်သးတုၤလၢဝ့ၢ်တဖၣ် တနီၤတုၤလၢပှၢ်ပူၤသ့ၣ်တဖၣ်အံၤအဃိ ဘါထုကဖၣ် တၢ်ကူၣ်ဘၣ်ကွၢ်သိသ့ၣ်တဖၣ်န့ၣ် ကဟ့ၣ်အီၤတၢ်ကူၣ်သ့ ဒ်သိးတၢ်ဃုက့ၤဂၢၢ်က့ၤ ဖိလံၤသ့ၣ်တဖၣ်ကန့ၢ်ဒီးပဘါထုကဖၣ်လီၤ. ထံကီၢ်တဘ့ၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ ပပာ်လၢကစၢ်ယွၤအမဲာ်ညါလံ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ဒီးကွၢ်တၢ်သးကညီၤဆူနၤ, လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ နကဟ့ၣ်အီၤတၢ်စိတၢ်ကမီၤ တၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ်, ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ဒူၣ်ဖိထၢဖိသ့ၣ်တဖၣ်လၢ အိၣ်လၢသးပှၢ်ဆၢကတီၢ်မ့ၢ်ဂ့ၤ, နကဆိၣ်ဂ့ၤအဝဲသ့ၣ်တဖၣ် ဒီးပဒီပုၢ်ဝဲၢ်လၢဘၣ်သုးလီၢ်သုးကျဲဒီး လၢမ့ၢ်တၢ်အိၣ်ဖှိၣ်သရၣ်သ့ၣ်တဖၣ်လၢဘၣ်ဂၢၢ်က့ၤတၢ်အိၣ်ဖှိၣ်ဖိမ့ၢ်ဂ့ၤ, အိၣ်ဒီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢကသံၣ်သရၣ်သးမုၣ်သ့ၣ်တဖၣ် နကဆိၣ်ဂ့ၤအီၤ, ဒ်သိးပဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး KBC တၢ်ဆါဟံၣ်ပှၤမၤသကိးတၢ်ဂၤ 200 ဘျဲၣ်ညါ နကဆိၣ်ဂ့ၤအီၤ ကိးဂၤဒဲးလၢလီၢ်ကျဲသနၢၣ်ဒၣ်ဝဲ, ပှၤလၢအတီခိၣ်ရိၣ်မဲတၢ်ကိးဂၤဒဲးဆိၣ်ဂ့ၤအီၤ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးတရံးဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤဆိၣ်ဂ့ၤအီၤ, ကစၢ်သးဘိယွၤဧၢ, ခဲလၢတၢ်လဲၤတၢ်က့ၤမ့ၢ်တသ့ဘၣ်ဆၣ်လၢ Zoom မ့ၢ်တအပူၤ ဘူၣ်သကိးဘါသကိးဘၣ်ယွၤဒံးအဃိ ပစံးဘျုးကစၢ်ယွၤ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ညါသးဒုးမိၢ်ပထံၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤနကဟ့ၣ်အီၤတၢ်အဲၣ်တၢ်ဘါခီဖျိသးလၢနၤ, ဒ်သိးကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနမ့ၢ်တၢ်သ့တၢ်လၢကစၢ်ယွၤလီၤ. ကစၢ်တနံၤညါအံၤ တၢ်ကီတၢ်ခဲအိၣ်ဒီးပှၤကညီ, တၢ်တလၢတပှဲၤအိၣ်ဒီးပှၤကညီ ဘၣ်ဆၣ်တၢ်သ့တၢ်လၢာ် တၢ်ခူသူၣ်ခီဖျိလၢပှၤလၢအပာ်ဒိၣ်ကစၢ်ယွၤသ့ၣ်တဖၣ် ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤအံးထွဲကွၢ်ထွဲပၢဆှၢအဝဲသ့ၣ်တဖၣ်လၢလီၢ်ကျဲသနာ်က့ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဘါထုကဖၣ်လီၤဆီဒၣ်တၢ် အိၣ်ဒီးအါထံၣ်ရတီလီၤ. ပနၢ်ဟူဘၣ်အဝဲဒၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ်ဖဲန့ၣ်, အိၣ်ဒီးသွံၣ်ကျိၤတဘိပံးသးဖဲန့ၣ်, ဒီးဘါထုကဖၣ်လၢကစၢ်စံးဆၢသူၣ်ဆၢဒီးအိၣ်ကဒီး, အဃိဘါထုကဖၣ်လၢအါထံၣ်ရတီက့ၤအိၣ်လၢဝ့ၢ်တကူၣ်လီၤ. လဲၤကူစါယါဘျါသးဒီးပနာ်လၢကစၢ်ဧၢ နစိနကမီၤအဃိ တၢ်ဆူးတၢ်ဆါခဲလၢာ်ကလီၤမၢ်ကွံာ်ခီဖျိခရံာ်အမံၤ, ဒီးတကးဒံးဘၣ်အဝဲစ့ၢ်ကီးတၢ်အိၣ်မူမ့ၢ်တၢ်အိၣ်မူလၢကစၢ်ယွၤအဘျုးအဖှိၣ်ဒိၣ်ဘၢအီၤဒီးဒိးပၢဒိးဆှၢသးလၢကစၢ်ယွၤလၢတၢ်အိၣ်သးခဲလၢာ်အဖီခိၣ်, တကးဒံးဘၣ်ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢမၤတၢ်လၢပဒိၣ်တၢ်ဖံးတၢ်မၤ, လၢ NGO တၢ်ဖံးတၢ်မၤ, company တၢ်ဖံးတၢ်မၤ, တနီၤကိုယ်ပိုင်စီးပွားရေး, တနီၤကစၢ်မၤသကိးတၢ်ဒီး ကစၢ်သးဘိယွၤဧၢ, နကအံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒံး ကစၢ်ဖိမုၣ်ခွါသ့ၣ်တဖၣ်ကိးဂၤဒဲး လၢကစၢ်သးဘိယွၤဧၢ, လၢထံလီၢ်ကီၢ်ပူၤတဘ့ၣ်လၢတၢ်လီၢ်ခီတီဒဲးကမ့ၢ်ပှၤလၢဘၣ်မုာ်ဘၣ်စၢၤလၢနၤဒီး နကအံးထွဲကွၢ်ထွဲပၢဆှၢဆိၣ်ဂ့ၤဘၣ်ဒီးကသုးကျဲၤကတဲာ်ကတီၤတၢ်အဂ့ၤကတၢၢ်အဂ့ၤကတၢၢ်လၢကစၢ်သးဘိဖိမုၣ်ခွါသ့ၣ်တဖၣ်အဂီၢ်တကးဒံးဘၣ်ယွၤကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်အဂီၢ်, လၢကစၢ်သးဘိယွၤတနီၤအိၣ်ဒီး appointment သ့ၣ်တဖၣ်, တနီၤကစၢ်သးဘိယွၤဧၢ အိၣ်ဒီးဒ့ၣ်ကိၣ်ကမၤဝီသ့ၣ်တဖၣ်အအိၣ်လီၤ. ဒ်သိးပဆၢဘၣ်ဖိသ့ၣ်တဖၣ်မၤစံးမၤဝဲ, တနီၤမၤကိုယ်ပိုင်စီးပွားရေး, တနီၤခူၣ်ထူခူၣ်လၢာ်, ဒီးဒီပုၢ်ဝဲၢ်တနီၤကစၢ်သးဘိယွၤဧၢ နကဆိၣ်ဂ့ၤဘၣ်အဝဲသ့ၣ်တဖၣ်, ကမ့ၢ်ဖိသ့ၣ်တဖၣ်လၢကစၢ်သးဘိယွၤဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် အံးထွဲကွၢ်ထွဲပၢဆှၢ ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး နကဟ့ၣ်အီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဒီးနၢ်ဟူလၢညါဘျဲၣ်စ့ၢ်ကီးအိၣ်တဆူၣ်ဘၣ်, ဘါထုကဖၣ်လၢအဝဲဒၣ်အဂီၢ်နကဆိၣ်ဂ့ၤအီၤ, ဒီးဒုးကွံာ်ထီၣ်က့ၤအခိၣ်ကန့ၢ်ဂ့ၤဂ့ၤကလဲာ်ဒီးတၢ်ဆူးတၢ်ဆါတခါအံၤမၤတံာ်တာ်ပှၤအဃိန့ၣ်, တနံၤညါအံၤတမ့ၢ်ပှၤအရှုံးသ့ၣ်တဖၣ်ဘၣ်, ပမ့ၢ်ယွၤအဘျုးဒိၣ်ဝဲဒၣ်ဒီးပမၤနၢၤကဒီးတၢ်အဃိတၢ်ဘျုးဒိၣ်မးလီၤ. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်တနံၤညါအံၤ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါ ဒီးကစၢ်အိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးဘူၣ်သကိးဘါသကိးလၢသရိာ်စိမိပူၤ Zoom meeting, Facebook live stream ကိးဒံးနကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ပနၢ်ဟူဘၣ်လၢမၤပှဲၤအပၢ်ကစၢ်ယွၤကိးက့ၤအီၤလီၤ. တနံၤအံၤအိၣ်ဒီးတၢ်ပာ်လီၤက့ၤဘါထုကဖၣ်တၢ်ခဲလၢာ်ကဘၣ်လီၤဘၣ်စးသး, ဒ်သိးဘါထုကဖၣ်လၢပသရၣ်မုၣ်ကဲဘျုးဖီဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး ဟံၣ်ခိၣ်တၢ်လီၤမၢ်လီၤ. ကစၢ်သးဘိဘၣ်ဆၣ်ပထံၣ်ဘၣ်လၢကစၢ်ယွၤမၤတၢ်ဒိၣ်မး, ကစၢ်သးဘိယွၤဧၢ, လဲၤမ့ၢ်တတုၤဘၣ်ဆၣ်အဝဲသ့ၣ်တဖၣ် ကစၢ်ယွၤအဘျုးအဖှိၣ်အဃိဒိးန့ၢ်က့ၤဝဲဒၣ်ဝၤအချါဂ့ၤဂ့ၤဘၣ်ဘၣ်အဃိန့ၣ်, တၢ်ဘျုးဒိၣ်မးလီၤ. နကဆိၣ်ဂ့ၤဘၣ်တၢ်ရဲၣ်တၢ်ကျဲၤလၢအိၣ်လီၤတဲာ်သ့ၣ်တဖၣ်ခဲလၢာ်, ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် မ့ၢ်ပှၤမၤသကိးတၢ်ခီဒဲးဒိၣ်ဝဲဟံၣ်ဖိဃီဖိ ကစၢ်သးဘိနကဆိၣ်ဂ့ၤဝဲသ့ၣ်ကိးဂၤဒဲး, မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး, ဒီးပဝဲသ့ၣ်တဖၣ် ဒ်ကစၢ်ကလုၢ်ကထါစံးပှၤအသိး ပအိၣ်ဒီးတၢ်ဆၢဂ့ၤဆၢဝါသူၣ်က့သးပှၢ်သ့ၣ်တဖၣ်ဝံၤအလီၢ်ခံန့ၣ် ပအဲၣ်ဒိးဘါထုကဖၣ်စ့ၢ်ကီးတၢ်လၢလီၤဆီဒၣ်တၢ်, ကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီး တၢ်သုးလီၢ်သုးကျဲမ့ၢ်ဂ့ၤ, ဒ်သိးဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ် ဒ်သ့ၣ်ကိးဖးဝ့ၢ်ဖိ ဘါထုကဖၣ်လၢပဝဲၢ်ခွါစၢ်လီၤလး ဟးထီၣ်က့ၤလီၤတုၤခဲအံၤတသ့ဘၣ် ဒ်န့ၣ်အသိးပထံၣ်ဘၣ်ဖိခွါ လၢမ့ၢ်ဒၣ်ထံကီၢ်ဖျီစိဘါသကိးတၢ်ဒီးပှၤလၢအခီၣ်ကံၢ်တခါအံၤ ကစၢ်ကမၤဆူၣ်ထီၣ်က့ၤ နဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်, ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, လၢသူၣ်လၢသးဒီးတၢ်မ့ၢ်တၢ်တီဆီလီၤသးလၢကစၢ်မဲာ်ညါကိးဒံနီၢ်ဒဲး နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် မၤဖီနၢမူလၢကလံၤမၤတံာ်တာ်အီၤ မ့ၢ်ပှၤသးစၢ်လီၤ မၤဘီလ့ၣ် နကစၢ်ဟးထီၣ်က့ၤလီၤက့ၤကသ့ ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်သးဘိယွၤဧၢ, ပဘါထုကဖၣ်ဘိၣ်ဘံအီၤလၢတၢ်ထုကဖၣ်လီၤ. ဒီးပထံၣ်ဘၣ်ဝဲဒၣ်ခဲအံၤ ပထံပကီၢ်အပူၤ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး သွေးလွန်တုပ်ကွေး ဖိဆံးသ့ၣ်တဖၣ်အိၣ်အါမး ဘါထုကဖၣ်ကစၢ်ကမၤဘျါက့ၤ ဒီးဖိလၢဘၣ်ကွၢ်ဆၢၣ်မဲာ်ဒီးတုပ်ကွေးသ့ၣ်တဖၣ် ဘါထုကဖၣ်လီၤ. တံၤသၣ်ဒံဒီးဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်ဘၣ်လဲၤခီဖျိတုပ်ကွေး တၢ်ဆူးတၢ်ဆါဆၢကတီၢ်ကအိၣ်ဆူၣ်အိၣ်ချ့ထီၣ်က့ၤ ဒ်န့ၣ်အသိး ပဒီပုၢ်ဝဲၢ်မုၣ်အ့ခဲ ဒီးတကးဒံးဘၣ် ဖိမုၣ်လၢမ့ၢ် ပကျဲးစၢးကရၢခိၣ် ဒီးတကးဒံးဘၣ် ကစၢ်ကၠီဒိၣ်သ့ၣ်တဖၣ် အဝဲသ့ၣ်ဘၣ်လဲၤခီဖျိတၢ်ဆူးတၢ်ဆါအံၤ ဒ်န့ၣ်အသိး ပှၤဒ့မနီၣ်ရ့ တကးဒံးဘၣ် ကစၢ်သးမၤဟဲဆၢကစၢ်အဘျုးအဖှိၣ်ဟးထီၣ်က့ၤလီၤကဲလံ ဒီးတကးဒံးဘၣ် ယွၤပကစၢ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတိာ်ကွံာ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤအိၣ်ဆူၣ်အိၣ်ချ့ဒီးမၤလၤကပီၤနၤဆူညါမၤစၢၤဘၣ်န့ၣ်တက့ၢ်. ပတၢ်အိၣ်ဘါထုကဖၣ်စ့ၢ်ကီးထီၣ်တၢ်လၢကစၢ်သးဘိယွၤအအိၣ်န့ၣ် ပကဃ့တၢ်ဒ်မ့ၢ်လံ, ပသူၣ်ဆူၣ်သးဆူၣ်ဒ်မ့ၢ်လံ. ဘၣ်ဆၣ်တနံၤအံၤတၢ်လၢအတြီကစၢ်ယွၤတၢ်ဆိၣ်ဂ့ၤအကျဲ လၢမ့ၢ်ဒၣ်တၢ်ပာ်ထီၣ်ထီသးအံၤသုတအိၣ်လၢပပူၤနီတခါတဂ့ၤ. မ့ၢ်အိၣ်ဒၣ်လဲာ်န့ၣ် ကစၢ်ဧၢ ပဟ့ၣ်ပသးခဲလၢာ်ဆူနၤလီၤ. လၢကစၢ်ကပၢတၢ်မျးကယၤပှဲၤပှဲၤတကးဒံးဘၣ် ယွၤပကစၢ်ဧၢ, အိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, လၢတနံၤညါအံၤ ကစၢ်သးဘိယွၤဧၢ ကွၢ်ထီၣ်သကိးတၢ်ဆူကစၢ်အိၣ်လၢမ့ၢ်တၢ်သ့တၢ်လၢကစၢ်န့ၣ်, ကစၢ်သးဘိယွၤဧၢ ဒီပုၢ်ဝဲၢ်တနီၤ လၢဘၣ်လဲၤခီဖျိဝဲဒၣ်တၢ်ဆူးတၢ်ဆါသ့ၣ်တဖၣ်, ဒီးကစၢ်သးဘိယွၤဧၢ တနံၤညါအံၤ ပကွၢ်တၢ်သးကညီၤဆူနၤလၢကစၢ်ကမၤထူၣ်ဖျဲးက့ၤအီၤ တနံၤညါအံၤ မံၤအုၣ်ဂၤတအိၣ်ဘၣ်ထဲယ့ၣ်ၡူးမံၤလီၤ. အဃိန့ၣ် လၢတၢ်ထိၣ်ကစှၤလီၤသး လၢတၢ်ဒိးပၢဒိးဆှၢသး ယွၤအသးမုၢ်စီဆှံ တနံၤညါအံၤ ကစၢ်ဧၢ နစိနမီၤကမၤတၢ်အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်ဧၢ ပအိၣ်ဒီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, ကစၢ်ဧၢ ပထံၣ်ဘၣ်တၢ်ထုကဖၣ်အဂ့ၢ်တခါ လီၤဆီဒၣ်တၢ် ပအိၣ်ဒီးပဒီပုၢ်ဝဲၢ်နီၢ်ဆၢဆၢ အဝဲဒၣ် ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. ပနၢ်ဟူဘၣ်လၢအခီၣ်က့ၣ်ဒုၣ်အဃံဒၣ်လဲာ် ဘၣ်တၢ်ပၢနုာ်အီၤလၢ steel လံ. ဘၣ်ဆၣ်ကစၢ်သးဘိယွၤဧၢ အဝဲဒၣ်က့ၤဟးတသ့ဘၣ်, ဒီးဘၣ်အိၣ်လၢလီၢ်မံခိၣ်လီၤ. လိၣ်ဘၣ်ကစၢ်ယွၤအစိကမီၤလၢအမၤဘျါက့ၤတၢ်လီၤ. ဝၤခီဖျိလၢ COVID ခါစူးကွံာ်သးလံအဃိ ဘါထုကဖၣ်လၢကစၢ်ဖိလၢဘၣ်ကွၢ်ဆၢၣ်မဲာ်တၢ်ဒီး အယိ cancer ကစၢ်ဧၢ ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိး ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ဖံမ့ၢ်ရူၢ်လၢဘၣ်ကွၢ်ဆၢၣ်မဲာ်ဒီး နါဒ့ cancer နကဆိၣ်ဂ့ၤမၤဘျါက့ၤအီၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးကီၢ်ယူၢ် cancer ပဒီပုၢ်ဝဲၢ်ခုၣ်ထူဖိ ဘါထုကဖၣ်လၢအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤတၢ်ဆူးတၢ်ဆါခီဖျိခရံာ်အမံၤ ဒီးတၢ်ဆူးတၢ်ဆါသ့ၣ်တဖၣ်အံၤ မၤတံာ်တာ်ယွၤအဖိတသ့ဘၣ်န့ၣ် နကလုၢ်ကထါအိၣ်ဝဲဒၣ်အဃိ တနံၤအံၤ ပကမ့ၢ်ကစၢ်အဖိ ပတမ့ၢ်ပှၤအဆါဖိဘၣ်. မ့မ့ၢ်တခီကစၢ်ဧၢ နစိနမီၤကမၤတၢ် ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်မုၣ်လၢအမ့ၢ်ဒၣ်သရၣ်မုၣ် အဲၣ်သီထူလၢဘၣ်တြီတၢ်ကံၢ်မိၢ်ခီဖျိ breast cancer ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်မုၣ်ဆၢန့ၣ်စ့ ဒ်န့ၣ်အသိးကစၢ်ဒၣ်လါမ့ၤဆၢ ဘါထုကဖၣ်လၢအဂီၢ်လီၤ. အိၣ်ဒီး breast cancer သ့ၣ်တဖၣ်လီၤ. ဘါထုကဖၣ်လၢပှၤမၤစၢၤသ့မ့ၢ်ဒၣ်ကစၢ်ယွၤလီၤ. ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးပဒီပုၢ်ဝဲၢ်ခွါသရၣ် Norman အဝဲဒၣ်တြီတၢ် chemo ဝံၤလံ လါက့ၤဒံးအဒံးပဒဲတဘၣ်ဝံၤ ဘၣ်ဆၣ်ပသ့ၣ်ညါ မ့တမ့ၢ်လၢကစၢ်ယွၤမၤဘျါက့ၤဒံး မတၤမၤဘျါက့ၤလၢကသံၣ်စိကမီၤတသ့ဘၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် သရၣ်မုၣ်နိနၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ သံသရၣ်ဒိၣ် Joseph ဝါ, သံသရၣ် Joseph ဝါဃုာ်ဒီးကစၢ်သံသရၣ်ဒိၣ် Timothy နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤကိးဒ်နီၢ်ဂၤဒဲး, ဘါထုကဖၣ်ပတံၤလၢမ့ၢ်ကနိယွၤအိၣ်ဒီးကလံၤ တၢ်ဂံၢ်စၢ်ဘါစၢ် ဒီးကစၢ်အသူၣ် တၢ်ဂံၢ်စၢ်ဘါစၢ်လီၤ. အဃိလၢပှၤနစၢ်ဖိယ့ၣ်ၡူးခရံာ်ကစၢ်ဧၢ, နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် တမ့ၢ်လၢပဃိဘၣ် မ့ၢ်လၢယွၤအလၤကပီၤအဂီၢ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢဘၣ်ပစီထံလၢအူမၤကံ cancer တကးဒံးဘၣ် ယွၤပကစၢ်ဧၢ ဆိၣ်မၤစ့ၢ်ကီးဒီးဖိခွါ လၢအမ့ၢ်ဝဲဒၣ်အဲၣ်ထူတီ ဘၣ်တြီတၢ်သွံၣ်ထီဘိလီၤ. ကစၢ်အဝဲဘၣ်ဒိးန့ၢ်ဒၣ်သွံၣ် cancer ဘါထုကဖၣ်လၢဝဲဒၣ်အဂီၢ် ဒ်န့ၣ်အသိး ဘါထုကဖၣ်လၢပၢ်သရၣ်ဒိၣ်စၢ်မုၢ်ထီၣ်အဂီၢ်လီၤ. အကဲတုၤလၢစ့ၣ်ယိၣ်ကံလံ ဘၣ်ဆၣ်ပနၢ်ဟူဘၣ်လၢဘၣ်တြီတၢ်သွံၣ်သ့ၣ်တဖၣ်အိၣ်ဝဲဒၣ်အဃိန့ၣ် ကစၢ်ဧၢ ပပာ်လုၢ်ဒိၣ်ပှ့ၤဒိၣ် နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ဒီးဆိၣ်ဂ့ၤဘၣ်စ့ၢ်ကီး Auntie Sally ဘါထုကဖၣ်လၢအဂီၢ်လီၤ. နီၢ်ဒုတနီၢ်သးဒံးဘၣ် ဘၣ်ဆၣ်ဘါထုကဖၣ်ပနာ်လၢကစၢ်ယွၤနမၤတၢ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်အံၤ ကစၢ်နကမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိဒီးလၢပှဲၤဒီပုၢ်ဝဲၢ်လါပှဲၤဖီတကးဒံးဘၣ် ကစၢ်သးဘိဆိၣ်ဂ့ၤမၤစၢၤပှဲၤခွါခိၣ်အူသ့ၣ်တဖၣ် ဘၣ်အိၣ်ဝဲဒၣ် cancer ကသံၣ်သီထီဘိလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် မၤတၢ်ယုၢ် ဒ်န့ၣ်အသိးသရၣ်မုၣ်ထံမူဖိသဒါ သရၣ်ဒိၣ်ထံမူဖိသဒါ ဃုာ်ဒီးကစၢ်သးဘိယွၤဧၢ ယွၤအပှၤဂီၢ်မုၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဒီးတကးဒံးဘၣ် ကစၢ်မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ဒီးကဒိးန့ၢ်က့ၤသးတၢ်စိတၢ်ကမီၤလီၤဆီအဖိမုၣ်ဖိလၢမ့ၢ်ဝဲဒၣ် ခ ခုၣ်ခုၣ်စ့န့ၣ် အခိၣ်ဒူၣ်ညီၣ်မံကွဲးကလၢာ်လၢအကလီၢ်လၢ 300 ဘျဲၣ်အဖီခိၣ်လီၤ. ဘၣ်ဆၣ် ကဘျါက့ၤအီၤဒ်ကစၢ်မတၤမး ဟ့ၣ်တၢ်အုၣ်ခီၣ်တဘူၣ်ဘၣ်. ဘၣ်ဆၣ်ကစၢ်အဝဲဒၣ်ဒ်တနံၤအံၤနာ်ဝဲဒၣ်ကစၢ်ယွၤ လၢအမ့ၢ်တၢ်သ့တၢ်လၢာ်အယွၤအံၤ ကဒုးလၢထီၣ်ပှဲၤဒီးအတၢ်စိတၢ်ကမီၤခီဖျိလၢအဝဲဒၣ်ဒိးပၢဒိးဆှၢသးလၢနၤ, ဒီးကစၢ်ဧၢ နကမၤဘျါက့ၤတၢ်ဆူးတၢ်ဆါလၢအမ့ၢ် cancer တၢ်ဆူးတၢ်ဆါအံၤခဲလၢာ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤအကျါ တနီၤဘၣ်ကွၢ်ဆၢၣ်မဲာ်ဒီးကလံၤဘၣ်သ့ကလံၤ ဖုဒ့မုၣ်ဆံးစၢ်ဖီ ဒီပုၢ်မနီအဲၣ် ဒီးတကးဒံးဘၣ်ပအိၣ်ဒီးတံၤသကိးမူဒံး ဒီပုၢ်ခွါကိၣ်ဆူၣ်ဘၣ်သ့ကလံၤတရံးခံဘျီဒၣ်လဲာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤကိးဒ်နီၢ်ဂၤဒဲး ကစၢ်ဧၢ နကဆိၣ်ဂ့ၤအီၤဒီးပအိၣ်စ့ၢ်ကီးပတံၤသရၣ်ဒိၣ်စိဖု Reverend စီၤဘီမး ကစၢ်တံၤပီၤပီၤ ဒီးတကးဘၣ်ဝးစၢ်သ့ၣ်တဖၣ် ဘၣ်အိၣ်ဝဲဒၣ် ကသံၣ်ကသီသ့ၣ်တဖၣ်လၢဘၣ်ဃးကလံၤဒၣ်အံၤ ကစၢ်ဘၣ်ဆၣ် နကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ဖိမုၣ်လ့ဒံယၤအဂီၢ် ဒီးလၢကလံၤပူၤလၢာ်အိၣ် ကစၢ်ကမၤသဘှံးက့ၤ ဒီးတကးညါဘံၣ် ပနၢ်ဟူဘၣ်လၢအဝဲဒၣ်ကလံၤပူၤစ့ၢ်ကီးလၢာ်ဝဲဒၣ်ဖးဒိၣ်လီၤ. ဒီးပဆၢကုၢ်ဘါသကိးတၢ်ဒီးပှၤကမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်လၢမ့ၢ် လၢာ်သ့ၣ်တဖၣ်လၢအိၣ်ဝဲဒၣ်လၢအပူၤမ့ၢ်ဂ့ၤ ဒ်န့ၣ်အသိးဘါထုကဖၣ်သရၣ်မုၣ်နိၣ်ရ့ အဝဲဒၣ်အဒၢလီၢ်ပူၤတၢ်အချံသ့ၣ်တဖၣ် ကစၢ်ဧၢ အဝဲဒၣ် ကစၢ်ကမၤဘျါက့ၤအီၤတကးဒံးဘၣ် ဆိၣ်ဂ့ၤမၤတၢ်မျၢ်ပှဲၤမူ ဘါထုကဖၣ်လၢအဝဲဒၣ်အဂီၢ် လၢအဝဲဒၣ် အိၣ်ဒီးတၢ်အချံသ့ၣ်တဖၣ်အံၤ ဘါထုကဖၣ်ကစၢ်ကမၤဘျါက့ၤဒီးဒုးထူၣ်ဖျဲးဒီးက့ၤအီၤလၢတၢ်ဆူးတၢ်ဆါသ့ၣ်တဖၣ်အကလုာ်ကလုာ် ဒီးတကးဒံးဘၣ်ယွၤပကစၢ်ဧၢ ပဆိၣ်ဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ ကစၢ်သးနကဆိၣ်ဂ့ၤသ့ၣ်တဖၣ်ကိးဒ်နီၢ်ဂၤဒဲးဒီးအဒိၣ်ကတၢၢ် ယွၤပကစၢ်ဧၢ တၢ်စိတၢ်ကမီၤလၢအိၣ်ဒီးနၤအံၤ ကလီၤဘၣ်ဝဲဒၣ်လၢတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ် ဒီးတနံၤညါအံၤတၢ်စိတၢ်ကမီၤနီၢ်နီၢ်ဒ်မ့ၢ်ဒၣ်တၢ်ဟဲလၢကစၢ်ယွၤစ့ၢ်ကီး ပသုတမ့ၢ်ဖိသ့ၣ်တဖၣ်အသးပ့ၤနီၣ်ဒီးအဒိးပၢဒိးဆှၢသးလၢကစၢ်တဂ့ၤ. ဒ်န့ၣ်အသိး ကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢအန့ၣ်ရီတီတံၤသရၣ်ဒိၣ်တပၢပၢထီအဂီၢ်, ဒ်န့ၣ်အသိးဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်ဒီးကစၢ်သးဘိယွၤဧၢ ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤခဲလၢာ်လၢပှၤနစၢ်ဖိယ့ၣ်ၡူး ကစၢ်ကမၤဘျါက့ၤတံၤအ့စတၢၣ်စ့ပၢ်ကစၢ်ဘျုးဖှိၣ် အဝဲအိၣ်ဆူၣ်ထီၣ်ဖးဒိၣ်လံအဃိတၢ်ဘျုးဒိၣ်မးလီၤ. ဟ့ၣ်အီၤတၢ်ဂံၢ်တၢ်ဘါ ဒ်သိးယွၤပကစၢ်ဧၢ ဆၢဂ့ၤဆၢဝါဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး ပအိၣ်ဒီးတၢ်ဆူးတၢ်ဆါလၢအမ့ၢ်ဒၣ် ကစၢ်သးဝဲစံးဆၢသူၣ်ဆၢသံၣ်ထီၣ်သ့ၣ်တဖၣ်အိၣ်ဝဲဒၣ်လီၤ. ဘါထုကဖၣ်လၢအဝဲသ့ၣ်အဂီၢ်လီၤ. ပဘိၣ်ဘံအီၤလၢတၢ်ထုကဖၣ်လီၤ. တၢ်ဂ့ၤကတၢၢ်လၢပူၤဖျဲးဒီး side effect န့ၣ် မ့ၢ်ဒၣ်တၢ်ထုကဖၣ်လီၤ. ကစၢ်သးဝဲ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပတံၤသရၣ်ဒိၣ်ပနါဒိၣ် သရၣ်မုၣ်ဒိၣ် ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်ဖီလူလူ ဒ်န့ၣ်အသိးသရၣ်မုၣ်ဖဲစ့သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. အိၣ်ဒီးစံးဆၢသွံၣ်ဆၢတကးဒံးဘၣ် အိၣ်ဒီးနလိအါနဲတနီၤ ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ် ဒ်သိးပအိၣ်ဒီးညါအဲၣ်ထူ ကစၢ်သးဘိယွၤဧၢ နဘျုးနဖှိၣ်လီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤလဲၤခီဖျိအ 61 နံၣ် ဒီးတၢ်မူဆူညါ နကဆိၣ်ဂ့ၤအီၤပှဲၤပှဲၤဘါအိၣ်ဆူၣ်ချ့ ဆိၣ်ဂ့ၤဒီးမၤစၢၤညါမဲာ်ယဲၢ်အိၣ်ခံအိၣ်တဆူၣ်ဘၣ် နကဆိၣ်ဂ့ၤဆိၣ်ဘၣ်စ့ၢ်ကီးဒ်ညါစလၢ်ဟဲမိၢ် ဒ်ညါထူဖိမိၢ်သ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ဘၣ်ဘျုးဘၣ်ဆိၣ်လၢနၤပှဲၤပှဲၤဘါအိၣ်ဆူၣ်ချ့ ဒီးတကးဒံးဘၣ်ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢကစၢ်သးဘိယွၤဧၢ အိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ဒီးနကဟ့ၣ်က့ၤအီၤတၢ်ထူၣ်ဖျဲးကိးဂၤဒဲး ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢ Caroline မိၢ်လၢအိၣ်ဒီးသွံၣ်ထီၣ်တၢ်စံးဆၢသ့ၣ်ဆၢတကး အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတကးဒီး ဘါထုကဖၣ်စ့ၢ်ကီး Mary ဖိမိၢ်လၢအိၣ်ဒီးစံးဆၢသ့ၣ်ဆၢ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နကဟံးထီၣ်ကွၢ်ထွဲပၢဆှၢဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး စံးဆၢသ့ၣ်ဆၢသ့ၣ်တဖၣ်အံၤခဲလၢာ် မၤလ့ၣ်တံၢ်မၤညါစၢ်ယွၤအဲၣ်ဒ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢကစၢ်သးဘိမုၣ်ဖိခွါသ့ၣ် ညါကဘျၣ်ဖဲအဂီၢ်သ့ၣ်တဖၣ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤခဲလၢာ်ခဲဆ့ ဒီးမုၢ်ဟ့ၣ်ထူဝါသးဘိစလၢတၢ်ဆါလံ ယံာ်ဖျ့တၢ်ဆူးတၢ်ဆါဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ညါဃံလၤဝါလၢအိၣ်ဒီးယံာ်ဖျ့တၢ်ဆူးတၢ်ဆါ ကစၢ်ကမၤဘျါက့ၤဒီးအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒၣ်ဒီး တၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ်အံၤခဲလၢာ် လၢပှၤနစၢ်ဖိယ့ၣ်ၡူးခရံာ်မံၤ လၢမ့ၢ်ပှၤနစၢ်ဖိယ့ၣ်ၡူးခရံာ်အမံၤစိမး ကစၢ်ကမၤဘျါက့ၤအီၤ ဒီးထူၣ်ဖျဲးထီၣ်က့ၤလၢတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ်ခဲလၢာ်ခဲဆ့ ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးပဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်မဲာ် ကံဘၣ်တၢ်ဆူးတၢ်ဆါ သရၣ်မုၣ်ဒါ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တံၤသကိးဖးလံ ဘါထုကဖၣ်လၢအဂီၢ်လီၤ. တံၤအခုၣ်ပၢ်အိၣ်လၢခးဆါတခါအံၤ ကစၢ်ကမၤဘျါက့ၤ ယကဲထီၣ်တၢ်အံၤတၢ်ဘါန့ၣ် နဆိၣ်ဂ့ၤဘၣ်တံၤသကိးဖးလံ ဒီးတကးဒံးဘၣ်ကစၢ်သးဘိယွၤဧၢ, နကဆိၣ်ဂ့ၤအီၤမ့ၢ်ဂ့ၤ, ညါဘါအဲၣ်မူမ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဖံ ညါစၢ်တဖီအမိၢ်မ့ၢ်ဂ့ၤ, အဝဲသ့ၣ်အိၣ်ဒီးတၢ်သးအံၤတၢ်ဆါ ပှဲၤခွါသရၣ်အိၣ်မူမ့ၢ်ဂ့ၤ, ကစၢ်ဧၢ, နကဆိၣ်ဂ့ၤမၤဘျါက့ၤတၢ်ဆါဆါခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ်လီၤဆီ သရၣ်မုၣ်နါၡ့ၣ်မုၣ်ဘါသကိးတၢ်ဒီးပှၤလီၤ. အိၣ်ဒီးနလိသွ့ကၠီက့ နကဆိၣ်ဂ့ၤမၤဘျါက့ၤတၢ်ဆါဆါ တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်သရၣ်အဲၣ်ဝါအဂီၢ်မ့ၢ်ဂ့ၤ, သရၣ်ခွါကိးအီကစတံ အဝဲသ့ၣ်တဖၣ်တၢ်ဘှံးသးညီဒိၣ်မး, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဆၣ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢကတနံၤအံၤကစၢ်စံးဆၢသ့ၣ်ဆၢသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢဒီပုၢ်ဝဲၢ်သ့ၣ်တဖၣ်, ကစၢ်သးဘိယွၤဧၢ, နကဟ့ၣ်အဝဲသ့ၣ်တဖၣ် တၢ်စိတၢ်ကမီၤဟဲခီဖျိသးလၢကစၢ်သးဘိအိၣ် ခီဖျိလၢတနံၤအံၤကစၢ်သးဘိယွၤဧၢ, ပမ့ၢ်ပှၤသ့ၣ်တဖၣ်လၢဘၣ်လဲၤခီဖျိတၢ်တၢ်ကယဲၢ် ပကစၢ်ယွၤမ့ၢ်ကစၢ်လၢအိၣ်ဒီးတၢ်လၢတၢ်ပှဲၤလၢမၤဘျါက့ၤကယဲၢ်မ့ၢ်တၢ်ဆူးတၢ်ဆါသ့ၣ်တဖၣ်အံၤသ့အဃိန့ၣ်, ကစၢ်ဧၢ, တနံၤညါအံၤလၢတၢ်ကတဲာ်ကတီၤ ဒ်န့ၣ်အသိးလၢတၢ်ပၢၢ်သူၣ်ပၢၢ်သးဒိၣ်တၢ်လၢတၢ်အးလီၤသး ကစၢ်ဆိပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်, ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢဖိမုၣ်သ့ၣ်တၢ်စှၤ လၢအိၣ်ဒီးယံာ်ဘျါလံဘၣ်နၤ ဆိၣ်ဂ့ၤဘၣ်စ့ၢ်ကီးဒ် ဒီပုၢ်ဝဲၢ်မုၣ်နီၢ်ဆၣ်ယဲၢ်လၢအိၣ်ဒီးယံာ်ဘျါလံဘၣ်နၤ ကစၢ်ကမၤဘျါက့ၤ အိၣ်စ့ၢ်ကီးဒီး အ့ၣ်ဒြၣ်လ့လၢအိၣ်ဒီးယံာ်ဘျါ တၢ်ဆူးတၢ် အဝဲအိၣ်စ့ၢ်ကီးလံဘၣ်နၤ တၢ်ဆူးတၢ်ဆါ ဒီပုၢ်ဝဲၢ်မုၣ်လါဂီၤစ့ တကးဒံးဘၣ်ဆိၣ်ဂ့ၤဒီးမၤစၢၤဒီပုၢ်ဝဲၢ်လၢအိၣ်ဒီးလံဘၣ်နၤ တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ဒီးတနီၤကစၢ်သးအိၣ်ဟူးအိၣ်သးစ့ၢ်ကီးလီၤ. ဘါထုကဖၣ် လၢအဝဲသ့ၣ်တဖၣ်အဂီၢ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ, နကတဲာ်ကတီၤတၢ်ဆိၣ်ဂ့ၤ ဒ်န့ၣ်အသိးအိးထီၣ်တၢ်ဆိၣ်ဂ့ၤကျဲတခါဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤအဂီၢ်, ဒီးကစၢ်သးဘိယွၤဒိၣ်ကတၢၢ်ဒူၣ်ဖိထၢဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးလၢထံကီၢ်တၢ်သဘံၣ်ဘုၣ်န့ၣ် ကစၢ်သးဘိယွၤအဝဲသ့ၣ်အအိၣ်ယံၤဒီးကယီၢ်ဘၣ်စ့ၢ်ကီး ဒူၣ်ဖိထၢဖိတၢ်အိၣ်ဖှိၣ်သ့ၣ်တဖၣ်ဘၣ်ဆၣ်ကစၢ်ဧၢ, အဝဲသ့ၣ်ကမ့ၢ်ပှၤသ့ၣ်တဖၣ်ပာ်လီၤသးသပှၢ်ပှၢ်လၢကစၢ်ယွၤဆှၢလီၤလၢကဟဲမၤလိတၢ်, ဒီးအဒိၣ်ကတၢၢ်ကမ့ၢ်ပှၤလၢမၤနၢၤတၢ်ကိးဂၤဒဲးဒီးကစၢ်တၢ်သူၣ်လီၤက့ၤဆီလီၤက့ၤသးန့ၣ် ယွၤအလၤကပီၤကအိၣ်ဖျါထီၣ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ, ဒီးတနံၤအံၤကစၢ်သးဘိယွၤဧၢ, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တနံၤညါအံၤနကဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်ကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့လၢတၢ်အးလီၤသးလၢကစၢ်အစုပူၤ, တကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် တနံၤညါအံၤ ကစၢ်သးဘိယွၤဧၢ, ပဆၢဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကူစါယါဘျါသးခီဖျိတိာ်ကွ့မ့ၢ်ဂ့ၤ သွံလိာ်တိာ်ကွ့မ့ၢ်ဒီးတၢ်ဆူးတၢ်ဆါသ့ၣ်တဖၣ်လၢ ကစၢ်သးဘိဘိၣ်ဘံအဝဲသ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ နကဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်ပဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးသရၣ်မုၣ် Esther စ့ စံတလါဘၣ်ကအိၣ်ဖျဲၣ် ပဒီပုၢ်ဝဲၢ်မုၣ်ကၠံနၢစ့ သရၣ်မုၣ် Blessing ထူ ဒီးတကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးတၢ်မၤတံာ်တာ်အီၤလီၤဆီ ပဒီပုၢ်ဝဲၢ်သ့ၣ်တဖၣ် တနီၤလၢအိၣ်တၢ်အီၣ်တၢ်လီၤ. ဆိၣ်ဂ့ၤဒီပုၢ်ဝဲၢ်ထူပှဲၤမူ ဘါထုကဖၣ်လၢအဂီၢ်လီၤ. အဝဲဒၣ်ပာ်ထီၣ်တၢ်အိၣ်ဖးယံာ်လံဒီးကစၢ်သးဘိယွၤကဟဲက့ၤအိၣ်ဒီးတၢ်ဆူးတၢ်ဆါမၤတံာ်တာ်လီၤ. အဃိတနံၤအံၤ အဝဲသ့ၣ်ကျဲးစၢးကွၢ်ကစီၣ်ဘၣ်ဆၣ်တန့ၢ်ဘၣ်. အဃိတနံၤအံၤ ပအးလီၤအဝဲသ့ၣ်တဖၣ်တၢ်ဆူးတၢ်ဆါခဲလၢာ်လၢကစၢ်ယွၤ နကမူက့ၤလၢအဝဲသ့ၣ်သွံၣ်ကျိၤသ့ၣ်တဖၣ်အပူၤ ဒီးပာ်ထီၣ်က့ၤတၢ်အီၣ်တၢ်အီသ့ၣ်တဖၣ်ခဲလၢာ်က့ၤဒီး မူဒီးမၤလၤကပီၤနၤဆူညါအါထီၣ်ကွ့ၢ်ကွ့ၢ် ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ် ကစၢ်သးဘိယွၤဧၢ, နကဆိၣ်ဂ့ၤသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်တၢ်သးကညီၤဆူနၤ လၢတနွံအံၤပအိၣ်ဒီးပျဲၢ်စီၤလဲလိာ် နကဆိၣ်ဂ့ၤမၤစၢၤသရၣ်ဒိၣ်စၢ်လၤလၤလၢကဟဲအံၤခီနၤ အဝဲဒၣ်အစုတဂ့ၤဘၣ် ခီဖျိလၢအစုကးဒီးတဂၤအိၣ်ဒီးအပျိၢ်ဒီးဒီတဂၤဘိၣ်ဘံသးလီၤ. နကဆိၣ်ဂ့ၤဘၣ် ကစၢ်သးဘိသရၣ် နကဟ့ၣ်အီၤတၢ်ဂံၢ်တၢ်ဘါလၢကဟဲအံၤခီအံၤနီၤ တကးဒံးဘၣ် ဆိၣ်ဂ့ၤသရၣ်မါပျဲၢ်စီၤလဲလိာ်တဘျီအံၤ ကစၢ်ယွၤအလၤကပီၤကအိၣ်ဖျါထီၣ်ဒိၣ်ဒိၣ်မုၢ်မုၢ် တကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်ဒီးပှၤလီၤ. ကစၢ်သးဘိယွၤဧၢ, တနံၤညါအံၤပနၢ်ဟူဒၣ်လဲာ်ဆူယ့ၣ်ၡူးခရံာ်တၢ်အိၣ်ဖှိၣ် အဝဲသ့ၣ်တဖၣ် အိၣ်ဒီးတၢ်တိာ်လၢကမၤစၢၤဒၣ်ပဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်လီၤ. ဒီးကစၢ်သးဘိယွၤအံၤမ့ၢ်တၢ်သးခုကစီၣ်ကျဲတဘိလီၤ. အဂ့ၢ်ဒ်လဲၣ် ဖိလံၤသ့ၣ်တဖၣ်ဟဲအိၣ်လၢအနံၣ်လံ ဒီးတကးဒံးဘၣ် ကစၢ်သးဘိယွၤဧၢ, မ့ၢ်ကွၢ်အဝဲသ့ၣ်တဖၣ်အိၣ်ဒ်တပျီၤကီဘၣ် ဘၣ်ဆၣ်တၢ်တသ့အဃိဘၣ်အိၣ်လီၤ. ဘၣ်ဆၣ်လၢအိၣ်ဝဲဒၣ်အဆၢကတီၢ်န့ၣ် ကစၢ်သးဘိယွၤဧၢ, တၢ်လိၣ်ဝဲဒၣ်အကလုာ်ကလုာ်လီၤ. ကစၢ်သးမၤဂ့ၤတနံၤဒၣ်လဲာ် ပထံၣ်ဝဲဒၣ်ဒါလီၤတံၢ်အမိၢ်ဘၣ်လဲၤစိာ်လၢတၢ်ဆါဟံၣ် အဝဲဒုးမူယၤဘၣ်ဟးတသ့ဘၣ်အဃိ ကစၢ်ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်န့ၣ် ပှၤကညီဆိကမိၣ်တသ့ဘၣ်န့ၣ် ကစၢ်ယွၤဒုးကဲထီၣ်တၢ်သ့ အိၣ်အမျိုးမျိုးအဃိန့ၣ် ပစံးဘျုးကစၢ်ယွၤဒိၣ်မးလၢကစၢ်အလၤကပီၤကအိၣ်ဖျါထီၣ်က့ၤ ဒီးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, ကစၢ်သးဝဲနကဆိၣ်ဂ့ၤသ့ၣ်တဖၣ်ကိးဂၤဒဲး, ကဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါအံၤန့ၣ် တနံၤအံၤကစၢ်သးဘိယွၤဧၢ, လၢဃုယွၤ လၢသူၣ်လၢသးဒီးကစၢ်သး အိးထီၣ်ဝဲဒၣ်အသူၣ်အသးဒီးအိၣ်ဒီးတၢ်မၤစၢၤဒၣ်ဝဲလၢဘၣ်ကီဘၣ်ခဲသ့ၣ်တဖၣ်, ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် တနီၤလၢတၢ်မၤသကိးတၢ်ဒီးပဝဲခရံာ်တၢ်အိၣ်ဖှိၣ် ကစၢ်သးဘိယွၤဧၢ, တနီၤပထံၣ်ဘၣ်မ့ၢ်ပှၤလၢဟ့ၣ်ကူၣ်တၢ်, တနီၤဘါထုကဖၣ်, ဒီးတနီၤကစၢ်သးဘိယွၤမ့ၢ်ပှၤသ့ၣ်တဖၣ်လၢမၤဘူၣ်မၤတီၢ်, တနီၤလၢဆံဆဲၣ်ပူတၢ်သးဆိ, တနီၤလၢကစၢ်သးဘိယွၤဧၢ, ထံၣ်ဝဲလၢတၢ်အလိၤသ့ၣ်တဖၣ်ဒီးဟ့ၣ်မၤဘူၣ်မၤတီၢ်သ့ၣ်တဖၣ်ခဲလၢာ်ခဲဆ့, ကစၢ်သးဘိနကဆိၣ်ဂ့ၤသ့ၣ်ကိးဂၤဒဲးတကးဒံးဘၣ် ပဝဲလၢအမၤသကိးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ပသုတပာ်ထီၣ်ထီဘၣ်ပသးလၢတၢ်မနုၤမးတဃိဒီး တၢ်မနုၤမးတအိၣ်ဒီးအိၣ်ဒၣ်ခရံာ်အစိကမီၤလီၤ. အဃိကစၢ်ဧၢ, တနံၤညါအံၤ ခီဖျိလၢပအိၣ်ဒီးပနၢ်ဟူဘၣ်ကစၢ်အကလုၢ်ကထါလၢတနံၤဘၣ်တဂီၤ တဂီၤဘၣ်တဂီၤ တၢ်ရၤလီၤအံၤန့ၣ် ကနုာ်ဝဲဒၣ်လၢယွၤအပှၤဂီၢ်မုၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး ကဒိးန့ၢ်တၢ်ထူၣ်ဖျဲးတကးဒံးဘၣ် ကဒိးန့ၢ်တၢ်ဃူတၢ်ဖိးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်လၢပအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, လီၤဆီဒၣ်တၢ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤလၢကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ, အိၣ်လၢ ကစၢ်သးဘိယွၤ အစုညါသးပူၤကိးဂၤဒဲးလီၤ. အဃိကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်အဝဲသ့ၣ်တဖၣ်, အံးထွဲကွၢ်ထွဲပၢဆှၢကဘၣ်ဆိၣ်ဂ့ၤဆိၣ်ဝါလၢနၤကိးဂၤဒဲးဒီး ဆိၣ်ဂ့ၤဘၣ်တၢ်ဖံးတၢ်မၤလၢအစုထံၣ်န့ၢ်ဝဲ ကစၢ်ဧၢ, လီၤဆီဒၣ်တၢ်ပဆၢဂ့ၤဆၢဝါဘၣ်ဘျီပှဲၤလၢမၤတၢ်လၢသ့ၣ်တၢ်ဖံးတၢ်မၤသ့ၣ်တဖၣ်အဂီၢ်လီၤ. တနီၤဒုးစးထီၣ်တၢ်ဖံးတၢ်မၤလံအဃိ ပသးခု, တနီၤတုၤလၢတၢ်အီၣ်လီၢ်လၢတၢ်ဒုးတၢ်ယၤဆူၣ်အဃိ တမၤဘၣ်ဒံးတၢ်ဘၣ် ဆိၣ်ဝဲသ့ၣ်, တနီၤကစၢ်သးဘိယွၤဘၣ်လဲၤထီၣ်လၢ သိလ့ၣ်သ့ၣ်တဖၣ်, တနီၤလၢ chainsaw သ့ၣ်တဖၣ်အဃိ ဘါထုကဖၣ်အဝဲသ့ၣ်ပူၤလၢတၢ်တလံာ်ကျဲၤတုၤဆၢကတီၢ်ဘၣ် ခဲက့ၤတုၤဘၣ်ဂ့ၤဂ့ၤဘၣ်ဘၣ် အိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ ဒိးန့ၢ်ဘူးလဲအဂ့ၤကတၢၢ် ကိးဂၤဒဲးကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤနတၢ်အိၣ်ဖှိၣ်တဖုလီၤ. ကစၢ်ပသးခုဒိၣ်မးလၢနတၢ်အိၣ်ဖှိၣ်တဖု နမ့ၢ်ခရံာ်, ဒီးပဝဲလၢမၤသကိးကစၢ်ယွၤ ပမ့ၢ်ပှၤသ့ၣ်တဖၣ်လၢမၤသကိးတၢ်လၢတၢ်သးတဖျၢၣ်အဃိ တၢ်ဆီၣ်လီၤသးဒီးဒိးပၢဒိးဆှၢသးလၢနၤသပှၢ်ပှၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် ကစၢ်သးဘိယွၤဧၢ, ဒီးတနံၤညါအံၤ ကစၢ်ယွၤဆှၢတ့ၢ်ပဒီပုၢ်ဝဲၢ်သ့ၣ်တဖၣ်အသိးန့ၣ် ပဝဲသ့ၣ်တဖၣ်ဒီးတနံၤညါအံၤ ကစၢ်ယွၤဆှၢပှၤလၢကစၢ်သးဘိယွၤဧၢ ဖုသ့ၣ်နီၣ်ဒီးတနံၤညါအံၤ အးလီၤဘၣ်သးလၢကစၢ်အစုပူၤ, ကစၢ်ယွၤတမံခ့ဘၣ်, ကစၢ်ယွၤတဆီတလဲဘၣ်, ဒီးပအိၣ်လၢကစၢ်အပူၤအဃိန့ၣ် ပမ့ၢ်ဖိသ့ၣ်တဖၣ်လၢထီၣ်ပှဲၤထီၣ် ဒိၣ်ထီၣ်ထီထီၣ် ဆူၣ်ထီၣ်ကိၢ်ထီၣ်တကးဒံးဘၣ် ဒိၣ်ကတၢၢ်ယွၤလၤကပီၤကအိၣ်ဖျါထီၣ်အဂီၢ်အဃိန့ၣ် တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤ အၣ်တံၣ်နီၣ်နိ ပနၢ်ဟူဘၣ်လၢပှၤတီၣ်တၢ်ထုကဖၣ်အဂ့ၢ် ဒီးမ့ၢ်ပမုၢ်ဂၤတဂၤလၢပအဲၣ်ဘၣ်အီၤဒီးအဲၣ်ဘၣ်ပှၤဒိၣ်မး ထီဘိဟ့ၣ်လီၤသးလၢတၢ်ဒ့စ့ၢ်ကီးလီၤ. ကစၢ်အဝဲဒၣ်ခဲအံၤအိၣ်လၢလီၢ်မံခိၣ် ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ အိၣ်ဆူၣ်အိၣ်ချ့ဒီးက့ၤဂ့ၤဘၣ်တကးဒံးဘၣ် ယွၤပကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လၢ ကစၢ်သးဘိယွၤဧၢ, ပဒီပုၢ်ဝဲၢ်ခွါ လၢဘၣ်တၢ်ဟဲက့ၤဆူအချါအံၤန့ၣ် ကစၢ်သးအိၣ်ဘှံးနံၤကဘၣ်အိၣ်ဒီးတၢ်ပာ်လီၤက့ၤ ဒဲဟီၣ်ခိၣ်သၣ်သ့ၣ်တဖၣ်ခဲလၢာ် ဘါထုကဖၣ်ဆိန့ၣ်လီၤ. တကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီး တနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢကွၢ်ဒီးတၢ်သးကညီၤဆူနၤ လၢကစၢ်သးဘိယွၤအိၣ်ဒီးတၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်ခဲလၢာ် တနံၤညါအံၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ ပတံၤသးဒိၣ်ရ့ၣ်ဆၣ်လၢအိၣ်လၢတၢ်ဆါဟံၣ် သရၣ်ဒိၣ်ရှ့သးအလံၤခွါဖိလၢအိၣ်လၢတၢ်ဆါဟံၣ် ကစံးလီၤဘၣ်က့ၤဂ့ၤဂ့ၤဘၣ်ဘၣ် ဒ်သိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါဒီးဘူၣ်ထီၣ်ဘါထီၣ်ယွၤလၢသးဒီးတၢ်မ့ၢ်တၢ်တီကိးဂၤဒဲး ကစၢ်သးဘိယွၤဧၢ ကမ့ၢ်ပှၤလၢအဒိးန့ၢ်တၢ်ထူၣ်ဖျဲးတၢ်ဃူတၢ်ဖိး ဒီးပဒီပုၢ်ဝဲၢ်လၢအိၣ်လၢကစၢ်ခီၣ်ထံးမဲာ်ညါဒီးဆှၢပပှၤလၢတၢ်သးတဖျၢၣ်ဃီကိးဂၤဒဲးအံၤ နကဆိၣ်ဂ့ၤအီၤ ယွၤပှၤမုၢ်လၢဘူၣ်ထီၣ်ဘါထီၣ်တၢ်လၢတနံၤညါအံၤ ကစၢ်သးဘိယွၤကမ့ၢ်တၢ်လုၢ်ဒိၣ်မုၢ်စီဆှံလၢတံာ်ထီၣ်ဘၣ်ဆူကစၢ်သးဘိဒီးကစၢ်ကမၤလၢထီၣ်ပဝဲထီၣ်က့ၤ ကစၢ်တၢ်အၢၣ်လီၤခီဖျိလၢတနံၤညါအံၤမၤတၢ် ဒီးဆိၣ်ဂ့ၤပဝဲသ့ၣ်တဖၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ အါန့ၢ်ဒံးတၢ်လၢပဃ့သ့ဂ့ၤန့ၢ်ဒံးတၢ်လၢပကိးတကးဒံးဘၣ် ကစၢ်တၢ်တလၢတပှဲၤလၢအိၣ်ဒီးပှၤခဲလၢာ် တြူာ်ကွံာ်န့ၢ်ပှၤ တမ့ၢ်လၢပဂ့ၤပဝါအဃိပဃ့က့ၤဘူးလဲဘၣ် မ့ၢ်တခီပကစၢ်အိၣ်ဒီးတၢ်အၢၣ်လီၤလၢသုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်လီၤအဃိန့ၣ် လၢတၢ်ဂံၢ်စၢ်ဘါစၢ်အါမံၤအကျါဘၣ်ဆၣ် ပနာ်လၢကစၢ်တြူာ်ကွံာ်န့ၢ်ပှၤဒီးတကွၢ်ပှၤဒ်ပတၢ်မ့ၢ်တၢ် ကွၢ်ပှၤဒ်အမဲာ်ပှၤဖိအဃိန့ၣ် တနံၤညါအံၤဃ့သကွံာ်ညါထီၣ်တၢ် ဒ်ကစၢ်အိၣ်ဒီးတၢ်အၢၣ်လီၤအသိးန့ၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်ဆူနၤ ဒီးဆၢဂ့ၤဆၢဝါလိာ်ပသးခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး. ဖဲဒၣ်နသးတက့ၢ်. ကိးလၢတနံၤဂီၤတနံၤဂီၤန့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၤဒ်ပျၢ်ပှၤကမၤအိၣ်ဒီးပှၤအသိးတက့ၢ်. ဒ်လဲၣ်နပှၤစုတၢ်လ့ပစီပူၤတဂ့ၤ. မ့မ့ၢ်ဆှၢကွံာ်လၢပှၤလၢတၢ်အဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါလၢဒိၣ်န့ၢ်ယိာ်န့ၢ်တၢ်လၢပတဲသ့, ယွၤတၢ်ဃူတၢ်ဖိးကပၢၤက့ၤ တနံၤအံၤကစၢ်ဖိခွါလၢချုးန့ၢ်နံၤအိၣ်ဖျဲၣ် ဆၢက့ၤဃုာ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးအလိၤ, အဒိသးတမံၤလၢအိၣ်လၢယ့ၣ်ၡူးအပူၤအံၤန့ၣ်, ကအိၣ်လၢပပူၤဒီးပကအိၣ်လၢအပူၤဒီးလဲၤတၢ်ဒီးမၤနၢၤတၢ်ဒီးအီၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ.